နီၤ ဂီၤနံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးနီၤ. ဒီးယဟဲတဘျီညါအံၤဒုး ယကဟဲတဲန့ၢ်ပၠးစၢၤဝဲဒၣ်သုတၢ်လီၢ်ပျံၤလၢအကဲဝဲဒၣ်ဖိလိၤတယုၢ်နီၤ. ဒီးတၢ်လီၢ်ပျံၤတယုၢ်ဒုး မ့ၢ်အမုာ်ဧါတမုာ်ဧါဒုး သ့ၣ်ညါလီၤတံၢ်ဘိနီၤ. ဒီးမ့ၢ်အလီၤပျံၤဧါတလီၤပျံၤဧါဒုး သ့ၣ်ညါလီၤတံၢ်ဘိ. ဒီးဒိးသန့ၤထီၣ်စ့ၢ်ကီးအသးလၢပှၤလၢဟဲဒိကနၣ်တၢ်ဖိသ့ၣ်တဖၣ်လီၤနီၤ. ဒီးဒ်လဲၣ်ဒ်လဲၣ်ဂ့ၤဒုး ပှၤကညီလၢဟဲဒိကနၣ်ဝဲဒၣ်ယတၢ်လၢပျၢၤသ့ၣ်တဖၣ်လၢ အတ subscribe ဘၣ်ဒံးသ့ၣ်တဖၣ်န့ၣ်နီၤ, ဟ့ၣ်ဂံၢ်ဘါဘၣ်လၢ subscribe ဒီးတကးဒံးဘၣ်န့ၣ်နီၤ, ယစံးဘျုးဘၣ်ဝဲဒၣ်ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးလၢ အဟ့ၣ်ဂံၢ်ဘါဘၣ်ယၤလၢ subscribe မ့ၢ်ဂ့ၤ, ဒီးဟဲဒိကနၣ်ဝဲဒၣ်ယတၢ်လၢပျၢၤမ့ၢ်ဂ့ၤ, ဒီးဟ့ၣ်ဂံၢ်ဘါဘၣ်ယၤလၢ comment မ့ၢ်ဂ့ၤနီၤ, ယစံးဘျုးဘၣ်ဝဲဒၣ်သုကိးဒံနီၢ်ဒဲးန့ၣ်လီၤနီၤ. ဒီးယတတဲအါတဲစှၤလၢၤဘၣ်နီၤ, ယကလဲၤဝဲဒၣ်လၢယတၢ်လၢပျၢၤလီၤနီၤ. တၢ်တဲဝဲဒၣ်တဘျီနီၤ, သဝီအိၣ်ဝဲဒၣ်တဖျၢၣ်နီၤ. လၢသဝီတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ်အိၣ်ဝဲဒၣ်ဒီးပှၤဒီပုၢ်ဝဲၢ်ခွါခံဂၤယဲၢ်ဒီး ပှၤဒီပုၢ်ဝဲၢ်ခွါခံဂၤန့ၣ် မ့မ့ၢ်လၢအဝဲၢ်တဂၤန့ၣ် အမံၤမ့ၢ်ဝဲဒၣ်လၢကၠီၤနၢ်ဒ့နီၤ. ဒီးမ့မ့ၢ်လၢအပုၢ်တဂၤန့ၣ် အမံၤမ့ၢ်ဝဲဒၣ်လၢဖးကူာ်နီၤ. ဖးကူာ်တဂၤ ကၠီၤနၢ်ဒ့တဂၤနီၤ. မ့မ့ၢ်လၢကၠီၤနၢ်ဒ့တဂၤန့ၣ်အီၤဒီး အဝဲကဲဝဲဒၣ်တၢ်ဝဲၢ်နီၤ. မ့မ့ၢ်လၢဖးကူာ်ဂၤန့ၣ်အီၤဒီး အဝဲကဲဝဲဒၣ်တၢ်ပုၢ်နီၤ. ဒီးတၢ်တဲဝဲဒၣ်ပှၤဒီပုၢ်ဝဲၢ်ခွါခံဂၤန့ၣ်ဒီး အဝဲအိၣ်ဝဲဒၣ်လၢသဝီပူၤဒီး ပမ့ၢ်တဲလၢတၢ်ကတိၤလၢာ်ဒီး မ့မ့ၢ်လၢကၠီၤနၢ်ဒ့တဂၤန့ၣ်ဒီး အဝဲဒၣ်ကဲဝဲဒၣ်ပှၤပိာ်ခွါလၢဒ်သိးလၢ အကျိၣ်စ့အိၣ်စ့နီၤ. ဒ်သိးလၢအကျိၣ်စ့အိၣ်ဘၣ်ဒီး အဝဲဒၣ်ကဲဝဲဒၣ်ကၠီပှၢ်လီၤနီၤ. မ့မ့ၢ်လၢကၠီၤနၢ်ဒ့တဂၤန့ၣ် အဝဲဒၣ်ကဲဝဲဒၣ်ကၠီပှၢ်လီၤ. အဝဲအိၣ်မးဒီးဟံၣ်ဖးဒိၣ်တဖျၢၣ်နီၤ လၢသဝီပူၤန့ၣ် အဝဲကဲဝဲဒၣ်တထံလီၤနီၤ. ပမ့ၢ်တဲလၢတၢ်ကတိၤလၢာ်န့ၣ် မ့မ့ၢ်လၢအဒ့ဖိ ကၠီၤကူာ်ဂၤန့ၣ်အီၤဒီး အဝဲဒၣ်အိၣ်ဝဲဒၣ်ဒီးအဖိအမါလံနီၤ. ဒီးဘၣ်တနံၤန့ၣ်နီၤ, ကၠီၤနၢ်ဒ့န့ၣ် အဝဲပာ်လီၤဝဲဒၣ်သးလၢပှၤတနံၤညါဒီး အိၣ်မးလၢဟံၣ်တၢ်ကၢၣ်တၢ်ကျူသးရၣ်ဒီး ဘၣ်လဲၤဟးအိၣ်ကိးဝဲဒၣ်သးပုၢ်ဒ့ခွါကၠီၤကူာ်တက့ၢ်နီၤ. ဘၣ်ဒီးတၢ်တဲဝဲဒၣ်ကၠီၤနၢ်ဒ့တဂၤန့ၣ် အဝဲဒၣ်လဲၤလီၤဝဲဒၣ်လၢ ကိးလီၤဒ့ဝီဒီး အဝဲလဲၤဝဲဒၣ်လၢအဒ့ခွါကၠီၤကူာ်အဟံၣ်န့ၣ်နီၤ. အဝဲဒၣ်လဲၤလဲၤလဲၤဝဲလဲၤကိးဝဲဒၣ် ဝဲပုၢ်ဒ့ကူာ်, ဝဲပုၢ်ဒ့ကူာ်နအိၣ်ဧါနီၤ. ဖဲန့ၣ်ဝံၤဒီးအဒ့ဖိန့ၣ်အိၣ်မး. ဝံၤဒီးအဒ့ဖိတဲအီၤ ဒီးဟဲထီၣ်လၢသုကၠီ. ဖဲန့ၣ်ဝံၤဒီးအဝဲဒၣ်လဲၤထီၣ်ဝဲဒၣ်လၢအဒ့ဖိဟံၣ်န့ၣ်နီၤ. ဘၣ်ဝဲစံးဝဲဒၣ်ဒီး ကၠီ, ဒီးနဟဲမးလၢသးအိၣ်မ့ၢ်တၢ်ဂ့ၢ်တၢ်ကျိၤမ့ၢ်မ့ၢ်ဧါနီၤ. ဘၣ်ကၠီတဲအီၤ ပုၢ်ဒ့တၢ်ကၢၣ်သးသးရၣ် ကၠီအိၣ်လၢဟံၣ်, ဘၣ်ဆၣ်သနာ်က့ဒီး သးဟဲလၢနအိၣ်ဒီးတၢ်ဂ့ၢ်အိၣ်တမံၤနၤ. ဘၣ်ဒီးအဒ့ဖိကၠီၤကူာ်တဲအီၤ ဒီးတၢ်ဂ့ၢ်အိၣ်မနုၤလဲၣ်ကၠီ, နမ့ၢ်တၢ်ဂ့ၢ်မ့ၢ်အိၣ်ဒီးတဲယၤနီၤ. ဖဲန့ၣ်ဝံၤဒီး ကၠီၤနၢ်ဒ့န့ၣ် အဝဲတဲဘၣ်ဝဲဒၣ်အဒ့ဖိဒ်အံၤနီၤ. ကဲပုၢ်ဒ့နီၤ, အဝဲဒၣ် သးလိၣ်ဘၣ်ဝဲဒၣ်ဒ်သိးလၢပှၤကညီလၢ နဃုန့ၢ်ဝဲဒၣ်သးပှၤကညီလၢကဟဲအိၣ်ဝဲဒၣ်ဒီးသးမး, ဒ်သိးကဟဲအိၣ်ဝဲဒၣ်ဒီးသး ဒ်သိးကဟဲဖီအီၣ်တ့ၤအီၣ်စၢၤဝဲဒၣ်သးတၢ်, ဒ်သိးလၢ သးဝဲဒၣ်အံၤ သးကဲဝဲဒၣ်ပိာ်ဒံၣ်ပိာ်ခွါ ဒ်သိးလၢသးဖီတၢ်စ့ၢ်ကီးဒုးတသ့ ဒ်သိးပှၤပိာ်မုၣ်ဘၣ်န့ၣ်ဧါ. အဃိဒီးသးလိၣ်ဘၣ်ဒ်သိးလၢပှၤကညီလၢကဟဲအိၣ်ဝဲဒၣ်လၢသးဟံၣ်တဂၤနီၤ. ဖဲန့ၣ်ဝံၤန့ၣ်နီၤ, တၢ်တဲဝဲဒၣ် အကၠီ, အဒ့ဖိမး, အဒ့ဖိတဲအီၤဒီး ကၠီသးဃုနၤမ့ၢ်ဘၣ်ဒီးသးကဒုးသ့ၣ်ညါနၤယါနီၤ. ဖဲန့ၣ်ဝံၤဒီး အဝဲဒၣ်န့ၣ် အိၣ်သကိးဝဲဒၣ်ဒီးဒ့ဖိဝံၤဘၣ်ဒီး အဝဲစံးဒၣ်ဒ့ဖိဒီး ပုၢ်ဒ့နဖီမတၤလီၤ. ဖဲန့ၣ်ဝံၤဒီး ဒ့ဖိကၠီၤကူာ်န့ၣ်တဲဒၣ် သ့ၣ်ညါဘၣ် သးမၤဖီလီၤ မ့ၢ်ညၣ်အုထံသ့ၣ်ဧါ တၢ်ဒိးချီသ့ၣ်ဧါ နီၣ်မ့ၢ်ဘဲဒီးအီၣ်ယါ. ဖဲန့ၣ်ဝံၤဒီး အဝဲဒၣ်အီၣ်မ့ၤနီၤ, အီၣ်မ့ၤဒီးဒ့ခွါဝံၤဘၣ်ဒီး ဟါလီၤခီန့ၣ် က့ၤမံဝဲဒၣ်လၢဟံၣ်နီၤ, ကၠီၤနၢ်ဒ့န့ၣ် အဝဲက့ၤမံဝဲဒၣ်လၢ အကဲဝဲဒၣ်က့ၤမံဒၣ်လၢဟံၣ်ဖျၢၣ်န့ၣ်ပူၤနီၤ, ဟံၣ်ဖျၢၣ်န့ၣ်ဒုးဖးဒိၣ်နီၤ, ဒီးခါဒုးအိၣ်မးခံဖျၢၣ်သၢဖျၢၣ်ယံၤနီၤ. ဘၣ်ဆၣ်သနာ်က့ဒီး အဝဲဒၣ်အိၣ်ဝဲဒၣ်လၢ ဒီးဖးဒိၣ်ဖျၢၣ်န့ၣ်အပူၤတဂၤလီၤနီၤ. ဘၣ်ဒီးဘၣ်တဘျီတခီၣ်န့ၣ်နီၤ, တၢ်တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်လၢ အကဲဝဲဒၣ်ပှၤဖှီၣ်ဖိယာ်ဖိလၢ အဒ်သိးလၢအတၢ်အီၣ်တၢ်အီမ့ၢ်တလၢဘၣ်ဒီး မ့ၢ်ဟဲဃ့အီၣ်ဝဲဒၣ်လၢကၠီၤနၢ်ဒ့အအိၣ်န့ၣ်, ကၠီၤနၢ်ဒ့န့ၣ်ဟ့ၣ်လီၤလီၤ. ကၠီၤနၢ်ဒ့န့ၣ် တၢ်တဲဝဲဒၣ်လၢအကဲဝဲဒၣ်ပိာ်ခွါလၢအသူၣ်ဂ့ၤသးဝါနီၤ. ဒီးမ့မ့ၢ်လၢအဒ့ဖိတဂၤအီၤဒီး အဝဲဒၣ်ဘၣ်တနံၤန့ၣ်နီၤ အဝဲဒၣ်ပာ်လီၤဝဲဒၣ်သးလၢကလဲၤလၢခုးလဲၤလၢသံလီၤနီၤ. ဘၣ်ဒီးအဝဲတဲဒၣ်အမါယဲအံၤနီၤ, ကဲမုၢ်ပှၢ်နီၤ, ခဲမုၢ်ဆ့ၣ်တဂီၤဒီး သးကဘၣ်လဲၤလၢခုးလဲၤလၢသံလီၤနီၤ. ဒီးနမ့ၢ်အိၣ်တ့ၢ်လၢဟံၣ်ဒီး အိၣ်ဂ့ၤဂ့ၤဝါဝါယါနီၤ. ဘၣ်ဒီးဂဲၤဆၢထၢၣ်ဖီအီၣ်စၢၤန့ၢ်ဝဲဒၣ်သးတၢ်မ့ၢ်ဂီၤနီၤ. ဖဲန့ၣ်ဝံၤန့ၣ်နီၤ, ကၠီၤကူာ်န့ၣ် အဝဲဒၣ်တဲဝဲဒၣ်အမါယဲန့ၣ်ဝံၤဘၣ်ဒီး ဟါလီၤခီဘၣ်ဒီး အဝဲသ့ၣ်န့ၣ်မံသကိးဝဲဒၣ်တဆၢနီၤ. မံ မံ မံနီၤ, မံမုၢ်နၤခီဘၣ်ဒီး တၢ်တဲဝဲဒၣ် အဝဲမံန့ၣ်ဒီတနၤဘၣ်ဒီး မုၢ်ဝါထီၣ်လံနီၤ. အမါဒီးဂဲၤဆၢထၢၣ်ဖီစၢၤဝဲဒၣ်အဝၤဒၣ်နီၤ. ဂဲၤဆၢထၢၣ်ဖီမ့ၤဖီထံ ဖီမ့ၤဖီထံဝံၤ တၢ်တဲဝဲဒၣ်နီၤ ကၠီၤကူာ်အမါန့ၣ် ဘိၣ်ထီၣ်န့ၢ်ဝဲဒၣ်အဝၤမ့ၤဘိၣ်တဘိၣ်နီၤ. ဘၣ်ဒီးခီဖျိလၢအဝၤကလဲၤလၢခုးဘၣ်ဒီး ကလဲၤကၠီၤအီၣ်ဝဲဒၣ်မ့ၤဘိၣ်တဘိၣ်န့ၣ်ယါလၢနီၤ. ဘၣ်အဝဲကိးဆၢထၢၣ်ဒၣ်အဝၤဘၣ်ဒီး အဝၤန့ၣ် ဂဲၤဆၢထၢၣ်, ဂဲၤဆၢထၢၣ်ဘၣ်ဒီး အီၣ်မ့ၤအီထံဝံၤဘၣ်ဒီး ကတဲာ်ကတီၤထီၣ်ဝဲဒၣ်တၢ်ဘၣ်ဒီး ကၠီၤထီၣ်ဝဲဒၣ်မ့ၤဘိၣ်တဘိၣ်လၢအမါဘိၣ်ထီၣ်န့ၢ်အီၤဘၣ်ဒီး အဝၤကၠီၤကူာ်န့ၣ်လဲၤဝဲဒၣ်လၢခုးနီၤ. အဝဲလဲၤဝဲဒၣ်လၢခုးဝံၤလဲၤနီၤ. လဲၤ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 လၢခုးဝံၤဒီး ပှၤလဲၤဝဲဒၣ်တုၤလၢအခုးနီၤ. လဲၤဝဲဒၣ်တုၤလၢအခုးဝံၤဒ်သိးလၢ ပှၤဘၣ်သူၣ်လီၤဘုသ့ၣ်ဧါဘၣ်ဒီး အဝဲဒၣ်န့ၣ်သူၣ်လီၤဝဲဒၣ်ဘုလီၤနီၤ. သူၣ်လီၤဝဲဒၣ်ဘုဖဲန့ၣ် ဘှဲဘှဲဘၣ်ဒီး ပှၤဒူဖိသဝီဖိလၢ အအိၣ်လၢကၠီၤကူာ်အဟံၣ်ခိၣ်ဟံၣ်ဃၢၤသ့ၣ်န့ၣ် လဲၤဒီးအီၤတပူၤ, လဲၤဒီးအီၤတဂၤခံဂၤယဲနီၤ. ဘၣ်ဒီးအဝဲသ့ၣ်န့ၣ်ကူၣ်လီၤဝဲဒၣ်ဘု ထိၣ်ဝဲဒၣ်ဘုဒ်သိးလၢပှၤသူၣ်ဘုမး အဝဲဒၣ်သူၣ်ဝဲဒၣ်ဘုသ့ၣ်ဧါ ဘၣ်ဒီး အဝဲသ့ၣ်န့ၣ်မၤဝဲဒၣ်ဒ်န့ၣ်နီၤ တုၤလၢမုၢ်ထူၣ်ထီၣ်ဘၣ်ဒီးပှၤ ကၠီၤကူးန့ၣ် လီၤဘဲအီၣ်ဒ်သိးအဝဲ သးဝံၤအသးလံနီၤ လီၤဘဲအီၣ်သးလၢမ့ၤဘၣ်ဒီးအဝဲဒၣ် က့ၤဝဲဒၣ်လၢအဒဲနီၤ က့ၤဝဲဒၣ်လၢအဒဲဘၣ်ဒီး ဘိၣ်လီၤဝဲဒၣ်မ့ၤလၢအမါဘိၣ်န့ၢ်အီၤဖဲမုၢ်အီၤကၢန့ၣ် အဝဲဒၣ်ဘိၣ်လီၤဝဲဒၣ်မ့ၤဘိၣ် ဝံၤဘၣ်အီၣ်ဝဲဒၣ်နီၤ အီၣ်ဝဲဒၣ်ဒီးပှၤဒူဖိသဝီဖိတဂၤခံဂၤယံနီၤ အီၣ်ဝဲဒၣ်တၢ်ဝံၣ်ဘၣ်နီၤ ဒီးဒ်သိးလၢပှၤဒူဖိသဝီဖိလၢအဂၤသ့ၣ်တဖၣ်န့ၣ် ဟဲဘိၣ်အီၣ်ဝဲဒၣ် မ့ၤသ့ၣ်ဟဲကၠီၤဒီးတၢ်အီၣ်တၢ်အီတၢ်တိၢ်တစဲးတမှဲၤ တၢ်အီၣ်တၢ်အီလၢအဂၤတစဲးတမှဲၤဝံၤဒီး အီၣ်သကိးယၤန့ၣ် အတၢ်မုာ်ဘၣ်နီၤ ဘၣ်အတၢ်ဝံၣ်ဘၣ်နီၤ ဒီးတၢ်တဲဝဲဒၣ်အဝဲသ့ၣ်တဆှၢန့ၣ် အီၣ်သကိးဝဲဒၣ်မ့ၤဝံၤနီၤ အီၣ်သကိးဝဲဒၣ်မ့ၤဝံၤဝံၤတကဲနီၤ အဝဲတဲလီၤသး ဒိၣ်ဖုသ့ၣ်ဧၢနီၤ ပှၤဘၣ်စးထီၣ်ကဒါကဒီးတၢ်မၤလၢသုနီၤ မၤကဒီးတတီၤဖိဘၣ်ဒီး ဘၣ်က့ၤလၢဟံၣ်လၢသုနီၤ ဘၣ်တၢ်တဲဝဲဒၣ်အဝဲသ့ၣ်တဆှၢန့ၣ် လဲၤလီၤမၤက့ၤဝဲဒၣ်တၢ်ဖံးတၢ်မၤလၢဘၣ်ဃးဒၣ်လၢ ပှၤဖံးခုးဖံးသံၣ်သ့ၣ်အတၢ်မၤသ့ၣ်ဧါသုနီၤ အဝဲသ့ၣ်မၤမၤမၤဘၣ်လၢဟါလီၤခီလံနီၤ ဒ်သိးလၢမုၢ်လီၤယဲၢ်ဘီလံ ဘၣ်ဒီးအဝဲသ့ၣ်တဆှၢန့ၣ်ဟဲက့ၤနီၤ ဟဲက့ၤလၢဟံၣ်ဘၣ်ဒီး ဟဲက့ၤတုၤဘၣ်ဒီး မ့မ့ၢ်လၢကၠီၤကူးန့ၣ် အဝဲဒၣ်အီလုၢ်ထံအီလုၢ်နိဂ့ၤဘၣ်ဒီး အဝဲဒၣ် အီလုၢ်ထံအီလုၢ်နိဘၣ်ဒီး အဝဲပာ်လီၤဝဲဒၣ်သးကလဲၤလၢစးဝါလၢအဝဲၢ်ခွါဟံၣ်နီၤ ဖဲန့ၣ်ဘၣ်ကၠီၤကူးန့ၣ်နီၤ အဝဲဒၣ် လဲၤဝဲဒၣ်လၢ အဝဲၢ်ခွါဟံၣ်ဘၣ်ဒီး အဝဲဒၣ် လဲၤလၢဝဲဒီးကိးဒၣ်ဝ့ၢ်ကၠီ ဝ့ၢ်ကၠီ နအိၣ်ဧါနီၤ ဖဲန့ၣ်ဘၣ်ဒီးအကၠီ ကိးဆီဒီးသးအိၣ်မး ဒီးပုၢ်ဒ့ဘၣ်လီၤဟီ နဟဲလၢသးအိၣ်တၢ်မ့ၢ်တၢ်ဂ့ၢ်အိၣ်မ့ၢ်မ့ၢ်ဧါနီၤ မ့တမ့ၢ်ကီဒီး နဃုန့ၢ်ဝဲဒၣ်သးလၢပှၤကညီဘၣ်ဒံးဧါနီၤ လၢပှၤကညီပိာ်မုၣ်လၢကဟဲအိၣ်ဝဲဒၣ်ဒီးသးဘၣ်ဒီး ဒ်သိးကဖီၣ်စၢၤဝဲဒၣ်သးတၢ်ကၢ်နကၢ်ဘၣ်သ့ၣ်နီၤ ဘၣ်ဒီးအပုၢ်ဒ့တဲအီၤ အါ ကၠီသးဃုတဘၣ်ဒံးဘၣ်ဒီး ဒီးတနံၤညါဒီးသးလဲၤလၢခုး သးလဲၤလၢခုးဘၣ်ဒီး သးဟဲက့ၤနီၢ်ကၢ်တစဲးအဃိန့ၣ် တၢ်တဟးဃုဘၣ်နၤပှၤကညီဒီး ဖဲန့ၣ်ဝံၤဒီး အဝဲတဲဒၣ်ဒီး ခိးတသီခံသီယါဒ်ဖိဒီး ဘၣ်ဒီးအဝဲဒၣ်တဲဒၣ်ဒီးကၠီ နကလဲၤအီၣ်မ့ၤဒီးသးနီၤ ခဲသးမၤဖီၣ်ဝဲဒၣ်မ့ၤ ဒ်သိးကသူဟီၣ်ဘီၣ်လၢကသူဒ်သိးတၢ်ဖံးတၢ်ညၣ်ဆီညၣ်သ့ၣ်ယါသ့ၣ်နီၤ ဘၣ်ဒီး ကၠီနၢ်တံန့ၣ်တဲဒၣ်ဒီးပုၢ်ဒ့ဒီး မ့ၢ်ဘၣ်လဲၤအီၣ်မ့ၤဒီးလဲၤယါနီၤ ပှၢ်ကၠီဝဲအံၤ ကၠီကၢၣ်ဒၣ်ဒီး ကၠီကၢၣ်ဖီဒၣ်တံၢ်ဒီး ဖဲန့ၣ်ဝံၤဒီး ဘၣ်ဒီးအဒ့ဖိတဲလိာ်ကွဲအီၤဒီးကၠီ နကၢၣ်ဖီဒၣ်အဃိန့ၣ် ပှၤတဲနၤဟံးနမၤ နတဟံးနမၤအံၤဘၣ် နတလီၢ်ကီနမၤအံၤဘၣ် ဘၣ်ဒီးအဝဲတဲဒၣ်ပုၢ်ဒ့ယဲန့ၣ် အါ သးဝဲဒၣ်အံၤ သးတမၤဖိမၤမါဘၣ် ပှၢ်အိၣ်တဂၤမးမုာ်တဘိကျဲအံၤနီၤ ပှၢ်အိၣ်တဂၤသ့ၣ်နးတဘိကျဲမုာ်တဘိကျဲအံၤလီၤ အဝဲတဲဒၣ်အဒ့ဖိယဲန့ၣ်ဝံၤဘၣ်ဒီး အဝဲပိာ်ထီၣ်ဝဲဒၣ်ဒီပုၢ်ဝဲၢ်ခံဂၤန့ၣ်ဝံၤဒီး အဝဲက့ၤဝဲဒၣ်လၢကၠီၤကူးအဟံၣ်နီၤ ကၠီၤကူးက့ၤတုၤလၢဟံၣ်ဘၣ်ဒီး အမါန့ၣ်ခွဲးလီၤမ့ၤခွဲးလီၤထံလံနီၤ ခွဲးလီၤဝဲဒၣ် ကသူအဘီၣ်အမါဖီၣ်ဝဲဒၣ်ဆီညၣ်နီၤ နၢမူနဆှီမးနီၤ ဘၣ်ဒီးအဝဲဒၣ်ကၠီၤကူးဒီး အကၠီဖးနၢ်တံန့ၣ် အဝဲဒၣ် အီၣ်ဝဲဒၣ်မ့ၤနီၤ အီၣ်ဝဲဒၣ်မ့ၤဝံၤဒီး ကၠီၤကူးန့ၣ် ပတဲဝဲဒၣ်အဖိဖဲန့ၣ်တဂၤအံၤနီၤ အဝဲအီၣ်သကိးဝဲဒၣ်မ့ၤဒီဖိမိၢ်တဆှၢဒီး ကၠီၤကူးအကၠီန့ၣ်နီၤ အီၣ်ဝဲဒၣ်ဝံၤဘၣ်တၢ်တဲဝဲဒၣ်နီၤ အဝဲမုၢ်ဟါလီၤဘၣ်ဒီး တၢ်ခံးလီၤကယီယီလံနီၤ ဘၣ်ဒီးကၠီနၢ်တံန့ၣ်တဲဝဲဒၣ်အဒ့ဖိယဲ ကဲဒ့ဖိနီၤ ကၠီက့ၤပာ်ဆိနီၤ ဘၣ်ဒီးအဝဲဒၣ်တဲဝဲဒၣ် အၢဒီးမ့ၢ်က့ၤပာ်ဒီးက့ၤပာ်ယါနီၤ အဒ့ဖိတဲအီၤယဲန့ၣ်ဝံၤဘၣ်ဒီး ကၠီၤကူးန့ၣ် ကၠီၤကူးဖးနၢ်တံန့ၣ် အဝဲဒၣ် က့ၤက့ၤဝဲဒၣ်လၢဟံၣ်နီၤ က့ၤဝဲဒၣ်လၢဟံၣ်ဒီး က့ၤသးကမံနီၤဒီး အိၣ်တတီၤဖိဘၣ်ဒီးလီၤလၢ ပှၤဟဲဒိတကျီၤဝဲဒၣ်အကြၢးတဂၤနီၤ ပှၤဟဲဒိတကျီၤဝဲဒၣ်အကြၢးတဂၤန့ၣ် အဝဲဆိကမိၣ်ဒီး အၢ မုၢ်နၤတၢ်ခံးမ့ၢ်မတၤတဂၤ ဟဲဒိတကျီၤဝဲသးကြၢးတဂၤလဲၣ်နီၤ ဖဲန့ၣ်ဘၣ်ဒီး ကၠီနၢ်တံန့ၣ် အဝဲဒၣ်လဲၤလီၤဝဲဒၣ်လၢအဟံၣ်ဖီလာ်နီၤ အဝဲလဲၤလီၤဝဲဒၣ်လၢအဟံၣ်ဖီလာ်ဘၣ်ဒီး အဝဲဒၣ်လဲၤအိးထီၣ်ဝဲဒၣ်ကြၢးဘၣ် ပှ့ၤအထံၣ်မ့ၢ်မးလၢပှၤပိာ်မုၣ်တဂၤနီၤ ပှၤမုၣ်ပှၢ်တဂၤမး ပှၤမုၣ်ပှၢ်ဒီး မ့ၢ်တဲအသးနံၣ်န့ၣ် ကဘၣ်ဝဲဒၣ် 30 40 ထဲန့ၣ်မး အဝဲတဲဒၣ်ပှၤမုၣ်ပှၢ်တဂၤဘၣ်ဒီး အဝဲတဲဒၣ် ဒီး မ့မ့ၢ်လၢတၢ်မုၣ်ပှၢ်န့ၣ် အဝဲဘိၣ်ဘၢဝဲဒၣ်အမဲာ်လီၤနီၤ အဝဲတပာ်ဖျါဝဲဒၣ်အမဲာ်သၣ်ဘၣ် အဝဲပာ်ပၢဝဲဒၣ်အမဲာ်လီၤ ဖဲန့ၣ်ဘၣ်န့ၣ်နီၤ အဝဲစံးဝဲဒၣ် အဝဲတဲဘၣ်ဝဲဒၣ် ကၠီနၢ်တံန့ၣ် ကဲနီၤ တၢ်နၢ်ဟူဝဲဒၣ် ပှၤညီတဲဝဲဒၣ် နလိၣ်ဘၣ်ဝဲဒၣ် ပှၤညီလၢကဟဲဖီၣ်စၢၤအီၣ်နၤတၢ်တဂၤမ့ၢ်ဧါနီၤ ဒီးနလိၣ်ဘၣ်စ့ၢ်ကီးဝဲဒၣ်ပှၤညီလၢကဟဲအိၣ်ဒီးနၤတဂၤမ့ၢ်ဧါနီၤ ဖဲန့ၣ်ဘၣ်ဒီး မ့မ့ၢ်လၢကၠီနၢ်တံန့ၣ် အဝဲဆိ တမ့ၢ်ဘၣ်ဒီး သးဒ့ဖိတဲဝဲဒၣ်လၢတဟးဃုပှၤညီဒံးဘၣ်ဒီး တၢ်ပိာ်မုၣ်တဂၤဘၣ်သ့ၣ်သ့ၣ်လၢသးဒ့ဖိ လဲၤတဲကျၢၤအီၤဘၣ်ဒီး ဟဲလၢသးဟံၣ်ဒ်မ့ၢ်ဝဲလဲၣ်နီၤ ဘၣ်ဒီးအဝဲတီၢ်ဝဲတဘၣ်နီတမံၤယဲၢ်ဘၣ်နီၤ အဝဲတသ့ၣ်ညါလီၤတံၢ်ဘၣ်ဘၣ်ဒီး အဝဲကိးထီၣ်ဝဲဒၣ်တၢ်ပိာ်မုၣ်အန့ၣ်တဲဒၣ် ဒီး အၢဒီးသးလိၣ်ဘၣ်ဒၣ်ပှၤညီတဂၤဒီး ဒီးမ့မ့ၢ်ကန့ၣ်အီၤဒီး နဟဲက့ၤလၢခဲမုၢ်ဆ့ၣ်သၢနီၤ ခဲဒုးတၢ်ခံးလံအဃိဒီး သးဆိကမိၣ်ဒီးသးကမံပာ်ဆိတဂၤသုနီၤ ဖဲန့ၣ်ဘၣ်ဒီး တၢ်တဲဝဲဒၣ် မုၢ်ဂၤဂၤန့ၣ် အဝဲဒၣ်က့ၤနီၤ မုၢ်ဂၤဂၤန့ၣ်ဒီး ပှၤ တၢ်တဲဝဲဒၣ်လၢကၠီနၢ်တံန့ၣ် အဝဲတထံၣ်ဘၣ်ဝဲဒၣ်မုၢ်ဂၤဂၤအံၤနီတဘျီဘၣ်နီၤ မုၢ်ဂၤဂၤအံၤ မ့ၢ်အတၢ်အိၣ်ကီကံၣ်ဖဲလဲၣ်နီၤ မ့ၢ်အတၢ်အိၣ်လၢသဝီဂၤ မ့ၢ်အတၢ်အိၣ်လၢ ဒူသဝီပူၤဖဲဂၤဒီး အဝဲတထံၣ်ဘူးဘၣ်နီတဘျီဘၣ်နီၤ ဘၣ်ဒီးနာ်က့အဝဲတပာ်နီတမံၤဘၣ်နီၤ ဘၣ်တနံၤန့ၣ် အဝဲဒၣ် ဘၣ်တနၤန့ၣ်ဝဲ ဘၣ်တနၤဝဲ အဝဲက့ၤမံနီၤ ဘၣ်တၢ်တဲဝဲဒၣ်နီၤ တၢ်တနၤန့ၣ်ဒီး ပှၢ်နီၤ ထွံၣ်ဒီးစးထီၣ်မီၤဒၣ်ယံလီၤနီၤ ထွံၣ်ဒီးစးထီၣ်မီၤယါလီၤကုကညီနီၤ ဘၣ်ဆၣ်နာ်က့ဒီး ပှၤဒူဖိသဝီဖိသ့ၣ်တဖၣ်ဒီး တပာ်တၢ်နီတမံၤဘၣ်နီၤ ဆိကမိၣ်ဝဲဒၣ် အၢ မ့ၢ်ပှၤနီတမံၤလဲၣ်နီၤ ဘၣ်တၢ်တဲဝဲဒၣ်နီၤ တဲလၢချ့လီၤနီၤ မုၢ်ဆ့ၣ်ထီၣ်တဂီၤလံနီၤ မုၢ်ဆ့ၣ်ထီၣ်တဂီၤဘီဒီး တၢ်မုၢ်ဂၤဂၤန့ၣ်အီၤဒီး တၢ်ကိးဝဲဒၣ်အမံၤလၢမုၢ်ဂၤဆၣ်ဝါနီၤ. မုၢ်ဂၤဆၣ်ဝါန့ၣ် အဝဲဟဲနီၤ, ဟဲဝဲဒၣ်လၢကၠီနၢ်ဒံအဟံၣ်နီၤ. ဟဲဝဲဒၣ်လၢကၠီနၢ်ဒံအဟံၣ်ဘီဒီး ကိးဝဲဒၣ်, ဟဲကိးဝဲဒၣ်ဖိဒိၣ်ခွါ, အတၢ်လူၤလၢဖိဒိၣ်ခွါအံၤလီၤနီၤ. ကိးဝဲဒၣ်ဖိဒိၣ်ခွါ ဖဲန့ၣ်ဘီဒီး ကၠီနၢ်ဒံန့ၣ် ဟဲလီၤအိးထီၣ်ချ့ဘီဒီး ထံၣ်ဝဲဒၣ်လၢမုၢ်ဂၤဆၣ်ဝါန့ၣ် ဟဲကၠီဝဲဒၣ်ဒီးအတၢ်ကူတၢ်ကၤ ဒ်သိးတၢ်ကူတၢ်သိးလၢကလဲၤအိၣ်ဝဲဒၣ်လၢ ဒ်သိးလၢကၠီနၢ်ဒံအဟံၣ်န့ၣ်လီၤနီၤ. ဒ်သိးလၢကဖီအီၣ်က့ၤဝဲဒၣ်ကၠီနၢ်ဒံအတၢ်ကန့ၣ်ကဘၣ်သုနီၤ. ဖဲန့ၣ်ဘီန့ၣ်နီၤ ကၠီနၢ်ဒံဒုးပှၤသူၣ်ခုသးခုယါနီၤ. ဖဲန့ၣ်ဘီဒီး မုၢ်ဂၤဆၣ်ဝါတဂၤန့ၣ် အဝဲဒၣ် ဖီအီၣ်မ့ၤဖီအီၣ်ထံခုခုခုမးမးနီၤ, မၤကစဲကစီက့ၤန့ၢ်ဝဲဒၣ် ကၠီနၢ်ဒံအဟံၣ်အဃီနီၤ. မ့မ့ၢ်လၢကၠီနၢ်ဒံအပုၢ်ဒီး အဝဲဒၣ်ပမ့ၢ်တဲလၢအတချုးတဒၣ်အံၤဘၣ်နီၤ, လၢကဟဲအီၣ်ကွီၤဝဲဒၣ်ကၠီန့ၣ် အဝဲဒၣ်တၢ်ဖံးတၢ်မၤလၢခုးဖုးသံၣ်ပူၤသ့ၣ်အါမး, အဃိန့ၣ် အဝဲဒၣ်ကဟဲအီၣ်ကွီၤဝဲဒၣ်ကၠီန့ၣ် ဟဲဝဲတချုးတဒၣ်ဘၣ်နီၤ. မ့မ့ၢ်လၢကၠီန့ၣ်ဒီး အဝဲဒၣ်သးခုမးနီၤ, ထံၣ်ဝဲဒၣ်လၢမုၢ်ဂၤဆၣ်ဝါတဂၤအံၤ အတၢ်ခုမး တၢ်ဟဲအိၣ်လၢအဟံၣ်န့ၣ် အတၢ်ဖီအီၣ်က့ၤအတၢ်နီၤ, အတၢ်ဟဲဖီအီၣ်က့ၤအတၢ်နီၤ, ဘၣ်ဆၣ်နာ်က့ ထဲတမံၤနီၤ, မုၢ်မ့ၢ်နၤခီန့ၣ်နီၤ ပှၤနၢ်ဟူဝဲဒၣ်ထွံၣ်မီတၢ်နီၤ, ဘီဒုးတၢ်တဲဝဲဒၣ်နီၤ ဘၣ်တနၤန့ၣ်နီၤ, ဘၣ်ဖဲမုၢ်ဟါလီၤကယီကယီဘီဒုး ပှၤဒူဖိသဝီဖိတဂၤန့ၣ်နီၤ, အဝဲဒၣ်ဘၣ်လၢအလဲၤကွၢ်ကျီၢ်ဘီဒုး အဝဲဒၣ်ကဲဃာ်ဝဲဒၣ်ကျီၢ်လၢတၢ်ချၢနီၤ, ဘီဒုးအဝဲဆိကမိၣ်ဝဲဒၣ် ကဲဃာ်လၢကျီၢ်ဖဲသ့ၣ်ဘၣ်နီတမံၤဝဲလဲၣ်နီၤ. ဖဲန့ၣ်ဝံၤအဝဲကဲဃာ်ဝဲဒၣ်ကျီၢ်လၢတၢ်ချၢဘီဒုး အဝဲဆိကမိၣ်ဝဲဒၣ် ဒ်သိးလၢညီနုၢ်အသိးသ့ၣ် အဝဲကဲဃာ်ဝဲဒၣ်ကျီၢ်န့ၣ် အကျီၢ်တလီၤမၢ်ဘၣ်နီၤ. ဖဲန့ၣ်ဝံၤပှၤဒူဖိသဝီဖိတဂၤန့ၣ် အဝဲဆိကမိၣ်ဝဲနီတမံၤဘၣ်နီၤ, အဝဲကဲဃာ်ဝဲဒၣ်ကျီၢ်ဖဲန့ၣ်ဝံၤဘီဒုး တၢ်ခံးလီၤဝဲဒၣ် အဝဲက့ၤဝဲဒၣ်လၢအဟံၣ်နီၤ. က့ၤဝဲဒၣ်လၢအဟံၣ်ဘီဒုး တၢ်တဲဝဲဒၣ်တၢ်တနၤန့ၣ်နီၤ, ပှၤထွံၣ်မီတၢ်နီၤ, ထွံၣ်မီတၢ်ဝံၤတၢ်တဲဒၣ်လၢဖးဖီမုၢ်န့ၣ်နီၤ. ဖးဖီမုၢ်ဝံၤဒုး မုၢ်ဂၤဆၣ်ဝါတဂၤန့ၣ် အဝဲဒၣ်ဂဲၤဆၢထၢၣ်လံနီၤ, ဂဲၤဆၢထၢၣ်ဒုးပှၤတသ့ၣ်ညါနီတဂၤဘၣ်နီၤ. အဝဲဒၣ်ဂဲၤဆၢထၢၣ်န့ၣ် အမဲာ်သၣ်ဒုးတလီၤဂာ်လၢမုၢ်ဂၤဆၣ်ဝါဘၣ်နီၤ. ဒီးတၢ်တဲစ့ၢ်ကီးဝဲဒၣ်နီၤ မုၢ်ဂၤဆၣ်ဝါတဂၤန့ၣ် အဝဲဒၣ်ကျၢၤဝဲဒၣ်တၢ်ဂိၢ်တၢ်ပီနီၤ, ခီဖျိလၢအသူလီၤအီၣ်အသးသ့ဘၣ်နီၤ. ဘီဒုးတၢ်တဲဝဲဒၣ်မ့မ့ၢ်လၢမုၢ်နၤခီန့ၣ် အဝဲဒၣ်တကဲဝဲဒၣ်ပှၤကူပှၤကညီဘၣ်နီၤ. အဝဲမုၢ်မ့ၢ်နၤခီန့ၣ် အကဲထီၣ်က့ၤဝဲဒၣ်တၢ်ဝံတၢ်နါဘီဒီး ဟးအီၣ်ဝဲဒၣ်တၢ်လၢပှၤဒူပူၤသဝီပူၤနီၤ. ဘီဒုးတၢ်တဲဝဲဒၣ်နီၤ မုၢ်ဂၤဆၣ်ဝါတဂၤန့ၣ် အဝဲဒၣ် ဘၣ်ဖဲဖးဖီမုၢ်ဝံၤဒုးကွၢ်ဝဲဒၣ်မ့ၢ်ပှၤညီမံလၢာ်လံဧါနီၤ. ဖဲန့ၣ်ဝံၤအဝဲဒၣ် လဲၤလီၤဝဲဒၣ်လၢဒူသဝီပူၤနီၤ, အဝဲဟးဃုအီၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် အကျီၢ်အပနၢ်နီၤ. ဘီဒီးအဝဲလဲၤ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 ဝံၤတၢ်တဲဒၣ်ပှ့ၢ်, အဝဲဒၣ်လဲၤထံၣ်ဝဲဒၣ်လၢကျီၢ်, အကဲဃာ်ဝဲဒၣ်ကျီၢ်ဖဲန့ၣ်အိၣ်မးဖဲန့ၣ်တဒုခံဒုနီၤ. ဖဲန့ၣ်ဝံၤအဝဲဒၣ်အီၣ်ပၢသ့မးကျီၢ်ခါန့ၣ်နီၤ, အီၣ်မးကျီၢ်ပှ့ၤကျီၢ်ကဖုဧါ လၢာ်ကၠီ. ဘီဒုးတၢ်တဲဝဲဒၣ်နီၤ အီၣ်ဝဲဒၣ်ဝံၤဘီဟၢဖၢကးဘီဒီး အဝဲဒၣ်န့ၣ်ဟဲက့ၤဝဲဒၣ်လၢ, ဟဲက့ၤဘီဒီး ဟဲက့ၤဝဲဒၣ်ဟံၣ်အီၤဒီး ဟဲက့ၤဝဲဒၣ်လၢကၠီနၢ်ဒံအဟံၣ်နီၤ. ဟဲက့ၤဘီဒီး မ့မ့ၢ်လၢကၠီနၢ်ဒံဒီး မံကသါသီၣ်မးကြီကြီ အဝဲတသ့ၣ်ညါဘၣ်နီၤ. ဘီဒီးအဝဲက့ၤမံနီၤ, အဝဲဒၣ်က့ၤမံနီၤ ဟဲပူၤ က့ၤမံနီၤဒၣ်လၢအလီၢ်မံနီၤ, ဒၣ်အဝဲဒၣ်ဟၢဖၢကးဝဲမံဝဲမုာ်နီၤ. ဘီတၢ်တဲဝဲဒၣ်လၢအချ့နီၤ, မုၢ်ဆ့ၣ်ထီၣ်တဂီၤလံနီၤ, ပှ့ၢ်ပှၤဒူဖိသဝီဖိတဂၤဃီလၢအကဲဃာ်ဝဲဒၣ် အကျီၢ်တဂၤန့ၣ်နီၤ, အဝဲဒၣ်ဟဲကွၢ်ဝဲဒၣ်ကျီၢ်ဂီၤမးဒီး ဟဲဝဲပှ့ၢ်တထံၣ်လၢၤဒီးအကျီၢ်လၢာ်ဒီး ထံၣ်မးဒၣ်လၢတၢ်သွံၣ်တၢ်ကဲလီၤကၠီမးဒီဒီထၢဝဲပှ့ၢ်, ပှၤဒူဖိသဝီဖိတဂၤန့ၣ် ကၠီၣ်ထံမးသးလံဒီး ဖဲန့ၣ်ဝံၤပှၤဒူဖိသဝီဖိတဂၤန့ၣ် အ့န့ၢ်လံဒီး ဘီဒီးအဝဲတဲဝဲဒၣ် ဒီးမ့ၢ်မတၤကီလဲၣ်နီၤ, သးကျီၢ်ဒီးတဖဲမဟါကၢၤဒီး သးကဲဃာ်မ့ၢ်ဖဲတၢ်ချၢဒီး ခဲဒီးကျီၢ်တဒုအတၢ်သံအပှ့ၤလီၤလဲၤဖုလီၤလဲၤအသွံၣ် လီၤကွဲၤလီၤဒီဒီထၢ မ့ၢ်မတၤဟဲအီၣ်ဂီၤသးကျီၢ်လဲၣ်နီၤ. ဖဲန့ၣ်ဝံၤပှ့ၢ်ပှၤဒူဖိသဝီဖိတဂၤန့ၣ် ကတၢၢ်လံဒီး ကတၢၢ်ဝံၤအဝဲဒၣ်လဲၤစံၣ်ဝဲဒၣ်လၢသဝီသးပှၢ်ဟံၣ်နီၤ. တၢ်တဲဒၣ်ဒူသဝီပူၤန့ၣ် လၢညါကၢၤန့ၣ် ပှၤဒူဖိသဝီပူၤန့ၣ် လၢညါကၢၤကစၢၢ်ခိၣ်အီၤဒုး ဒူသဝီပူၤမ့ၢ်အိၣ်ဒုး သဝီသးပှၢ်ဘၣ်အိၣ်ယံၤနီၤ. ဖဲန့ၣ်ဝံၤသဝီသးပှၢ်မ့ၢ်အိၣ်လီၤဂာ်ကကိညါတစဲးနီၤ. ဖဲန့ၣ်ဝံၤန့ၣ်နီၤ ပှၤဒူဖိသဝီဖိတဂၤန့ၣ် ပှ့ၢ်အဝဲဒၣ်လဲၤဝဲဒၣ်လၢသဝီသးပှၢ်ဟံၣ်လီၤနီၤ. အဝဲဒၣ်လဲၤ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 ကိးဒၣ် ဝ့ၢ်သဝီသးပှၢ် ဝ့ၢ်သဝီသးပှၢ်. ဖဲန့ၣ်ဝံၤသဝီသးပှၢ်န့ၣ်က ဒီးဘၣ်မတၤလီၤ ဖိဒိၣ်ခွါလၢဂီၤလၢသီ, ဒီးဟဲထီၣ်လၢဟံၣ်ပူၤသုနီၤ, မၤလၢကိးလီၤဒ်ယၤန့ၣ်မ့ၢ် ဒ်သိးမ့ၢ်ဟဲတဲသကိးတၢ်ဒီးဟဲတဲလၢဟံၣ်ပူၤယါနီၤ, မၤလၢကိးလီၤဒ်ယၤန့ၣ် အစ့တဖံးဘၣ်မး. ဖဲန့ၣ်ဝံၤပှၤသဝီဖိတဂၤန့ၣ် အဝဲဒၣ်လဲၤထီၣ်ဝဲဒၣ်လၢသဝီသးပှၢ်ဟံၣ်ဝံၤဒီး သဝီသးပှၢ်ပာ်လီၤဒုးအီၣ်ထံချီဝံၤ သဝီသးပှၢ်က ဒီးဖိဒိၣ်ခွါဘၣ်လီၤ နဟဲလၢဂီၤလၢသီမ့ၢ်တၢ်ဂ့ၢ်တၢ်ကျိၤမနုၤဧါနီၤ. ဖဲန့ၣ်ဝံၤန့ၣ် ပှၤဒူဖိသဝီဖိတဂၤန့ၣ်တဲဒၣ် ပှၤသဝီသးပှၢ်အံၤနီၤ ဖဲမဟါကၢၤဒုး ကိးဘျီကိးဘျီဒီး သးကဲဃာ်ဝဲဒၣ်သးကျီၢ်လၢ ပျံၤလၢသဝီချၢဖဲန့ၣ်ဒီး သးကျီၢ်တလီၤမၢ်နီတဘျီဒီး လၢတနံၤညါအံၤ သးလဲၤကွၢ်သးကျီၢ် သးထံၣ်မးသးကျီၢ်အလီၤမၢ်နီၤ, လီၤမၢ်မးတကးဒံးဘၣ်နီၤ, သးထံၣ်မးအတၢ်အိၣ်တ့ၢ်ထဲအဃံလီၤနီၤ, အပှ့ၤလီၤလဲၤခီလီၤလဲၤလီၤပှ့ၤလီၤပှ့ၤ ဒ်သိးလၢလီၤဂာ်လၢတၢ်အီၣ်တမံၤနီၤ, မ့ၢ်တၢ်မနုၤအီၣ်လဲၣ်ဒုး ပတသ့ၣ်ညါဘၣ်နီၤ. ဖဲန့ၣ်ဝံၤဒီး အဝဲတဲဒၣ်သဝီသးပှၢ်အံၤနီၤ, ဒီးနကဘၣ်မၤစၢၤပှၤတမံၤမံၤသုနီၤ. ဖဲန့ၣ်ဝံၤဒီး သဝီသးပှၢ်တဲ သးတသ့ၣ်ညါဘၣ် ဒီးသးဘၣ်မၤစၢၤသုယါလဲၣ်, နာ်က့ခိးကွၢ်စးထီၣ်သးသုနီၤ. ဘၣ်တၢ်တဲဝဲဒၣ်နီၤ, ဘၣ်ဒီးတၢ်တနံၤန့ၣ် သဝီသးပှၢ်န့ၣ် အဝဲဒၣ်ဒိထီၣ်ဝဲဒၣ်မိၢ်နီၤ, ဒိထီၣ်ဝဲဒၣ်မိၢ်ဝံၤဒီး ပှၤလဲၤအိၣ်ဖှိၣ်န့ၣ်နီၤ, လၢပှၤလဲၤအိၣ်ဖှိၣ်အကျါန့ၣ် ပှၤထံၣ်ဝဲဒၣ် မုၢ်ဂၤဆၣ်ဝါလဲၤနီၤ, မုၢ်ဂၤဆၣ်ဝါလဲၤဝံၤဒုးပှ့ၤနီၤ, မုၢ်ဂၤဆၣ်ဝါဒုးလဲၤလၢ အဝဲလဲၤအိၣ်ဖှိၣ်ဝံၤဒုး ပှၤဒူဖိသဝီဖိသ့ၣ်တဖၣ်န့ၣ် တထံၣ်ဘၣ်နီတဘျီဒီး ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ကၠီၣ်ထံသးယဲနီၤ. ဘၣ်ဒီးသဝီသးပှၢ်တဲဒၣ်ဒီး သဝီသးပှၢ်န့ၣ် အဝဲထံၣ်ဝဲဒၣ်မုၢ်ဂၤဆၣ်ဝါဝဲဒၣ် ဒီးဒိၣ်မုၢ်ပှၢ် ဒီးနဟဲမၤလၢအံၤ ဒီးနအိၣ်ဖဲလဲၣ်နီၤ, ဒ်သိးလၢဒူပူၤသဝီပူၤဒီး ပတထံၣ်ဘၣ်နၤနီတဘျီဒီး နအိၣ်တၢ်လီၢ်ဖဲလဲၣ်နီၤ. ဖဲန့ၣ်ဝံၤန့ၣ်နီၤ မုၢ်ဂၤဆၣ်ဝါန့ၣ် အဝဲတဲဘၣ်ဝဲဒၣ် ပှၤသဝီသးပှၢ်ဒ်နီၤ, ကဲသးအိၣ်ဝဲဒၣ်လၢကၠီၤနါဒံးအဟံၣ်နီၤ, ကဲသးဝဲဒၣ်အံၤ သးအိၣ်ဝဲဒၣ်လၢသဝီဂၤဝံၤဒီး သးဟဲအိၣ်ဖဲမး, ဒ်သိးလၢသုမ့ၢ်လိၣ်ဘၣ်ဒၣ်သးတၢ်မၤစၢၤဒီး သးမၤစၢၤသုသ့လီၤနီၤ, ခီဖျိလၢသးဝဲဒၣ်အံၤ သးကျဲဝဲဒၣ်တၢ်အုၣ်တၢ်ပီၢ်တကဲးဒိၣ်မးယဲနီၤ, အဝဲတဲဝဲဒၣ်ယဲန့ၣ်. ဘၣ်တကးဒံးဘၣ်န့ၣ်နီၤ ပှၤဒူဖိသဝီဖိအတၢ်ဂ့ၢ်ကီမ့ၢ်အိၣ်မနုၤလဲၣ်နီၤ, မ့ၢ်တၢ်တမံၤမံၤနီၤ အဝဲဟဲဘၣ်ဒီးပာ်ကယိၣ်စွါသးသ့ဘၣ်. ဖဲန့ၣ်ဝံၤန့ၣ်နီၤ သဝီသးပှၢ်တဲ ကဲနီၤ က့သ့ၣ် ဒူပူၤ ပှၤဒူဖိသဝီဖိသ့ၣ်နီၤ, ကဲနီၤ တနၤညါအံၤဒုး တၢ်အိၣ်သးလီၤဆီမးနီၤ, ဖဲမနၤကဒုး ပနၢ်ဟူထဲထွံၣ်မီၤတၢ်ဒီတနၤလီၤနီၤ. ဒီးတကးဒံးဘၣ်န့ၣ်နီၤ တၢ် ဖဲမဟါကတနၤန့ၣ်နီၤ ပှၤဒူဖိသဝီဖိအကျါတဂၤန့ၣ်နီၤ တဲဝဲဒၣ်သးကျီၢ်လီၤမၢ်နီၤ, ဒီးအကျီၢ်တဒုန့ၣ် လီၤမၢ်န့ၣ် ဒ်သိးလၢ အကျီၢ်တဒုန့ၣ် လီၤဂာ်လၢတၢ်အီၣ်နီၤ, တၢ်အီၣ်တၢ်သ့ၣ်တဖၣ်န့ၣ် တလီၤဂာ်ဒၣ်လၢ ဆၣ်ဖိကီၢ်ဖိအီၣ်ဘၣ်နီၤ, တၢ်အီၣ်တၢ်ခါဒံးကဘၣ်မ့ၢ်တၢ်တမံၤမံၤနီၤ. မ့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ် ခဲအံၤဒုး သုမ့ၢ်စဲးဃာ်သုကျီၢ်ဒုး သုဘၣ်စဲးဃာ်လၢကရၢၢ်ပူၤနီၤ, အဃိန့ၣ် သုဘၣ်အိၣ်ဒီးတၢ်ပလီၢ်ပဒီနီၤ, မ့မ့ၢ်နၤခီသုမ့ၢ်မံဒီး သဝီသးပှၢ်န့ၣ် အဝဲတဲလီၤတၢ်ကန့ၣ်ဝံၤဘၣ်ဒီး မုၢ်ဂၤဆၣ်ဝါန့ၣ် ဟဲက့ၤလီၤနီၤ, ဘၣ်ဒီးပှၤဒူဖိသဝီဖိလၢအဂၤသ့ၣ်တဖၣ်န့ၣ် ဟဲက့ၤနီၤ. ဟဲက့ၤဝံၤမုၢ်ဂၤဆၣ်ဝါဒုးနံၤမးမိၢ်လံ မိၢ်လံမိၢ်လံဘၣ်ဒီး တၢ်တဲဝဲဒၣ်နီၤ လၢသဝီပူၤန့ၣ် တၢ်မုၣ်ပှၢ်အိၣ်တဂၤယဲနီၤ, တၢ်မုၣ်ပှၢ်တဂၤန့ၣ် အဝဲဒၣ် ဘၣ်လၢအဒၢထီၣ်ဘၣ်ဒီး အဖိကအိၣ်ဖျဲၣ်ယဲၢ်သ့နီၤ, အဖိဘူးကအိၣ်ဖျဲၣ်ဝံၤဒီးပှၤ အဖိဘူးကအိၣ်ဖျဲၣ်ဝံၤဒီး ပှၤညီလၢ ဒ်သိးလၢဒူသဝီပူၤဒီး ပှၤညီလၢကွၢ်အိၣ်ဖျဲၣ်ဝဲဒၣ်အဖိဒီး တအိၣ်နီတဂၤဒီး ဖဲန့ၣ်ဝံၤဒီးလၢပှၤဒူဖိသဝီဖိအကျါတဂၤတဲဒၣ် ဒီး အဝဲလဲၤတဲဘၣ်ဒၣ်မုၢ်ဂၤန့ၣ်အဝၤမး တဲဒၣ် ဒီးမုၢ်ဂၤန့ၣ်အဝၤနီၤ အဝဲကိးဒၣ်ဝ့ၢ်ဒိၣ်ဖု ဒီး တၢ်နၢ်ဟူဝဲဒၣ် ပှၤကိးဝဲဒၣ်မုၢ်ဂၤဆၣ်ဝါလၢဟဲဝဲဒၣ်လၢသဝီပူၤသီသီတဂၤန့ၣ်မး အတၢ်ကွၢ်အိၣ်ဖျဲၣ်ဝဲဒၣ်ပှၤဖိဘၣ်အံၤလီၤနီၤ. တကးဒံးဘၣ်န့ၣ် မုၢ်ဂၤတဂၤန့ၣ် အတၢ်ကျၢၤဝဲဒၣ်ဒီးတၢ်အုၣ်တၢ်ပီလီၤနီၤ. ဘၣ်သ့ၣ်သ့ၣ်မုၢ်ဂၤတၢ်ဟဲဒုးအိၣ်ဖျဲၣ်ဝဲဒၣ်နဖိမးနီၤ. ဖဲန့ၣ်ဝံၤဒီး ဖါတံၢ်တဂၤန့ၣ်တဲ မ့မ့ၢ်ကန့ၣ် လဲၤကိးန့ၢ်သးထံၣ်နီၤ. ဖဲန့ၣ်ဝံၤပှၤဒူဖိသဝီဖိတဂၤန့ၣ် လဲၤကိးဝဲဒၣ်မုၢ်ဂၤဆၣ်ဝါန့ၣ်လီၤ. အဝဲဒၣ်လဲၤကိးဝဲဒၣ် မုၢ်ဂၤဆၣ်ဝါဘၣ်ဒီး အဝဲဒၣ်လဲၤဝံၤ ပှၤဒူဖိသဝီဖိတဂၤန့ၣ် လဲၤတုၤဝဲဒၣ်လၢဖးနၢ်ဒံအဟံၣ်နီၤ. ဘၣ်ဒီးကိးဝဲဒၣ် ဝ့ၢ်မုၢ်ဂၤဆၣ်ဝါ, ဝ့ၢ်မုၢ်ဂၤဆၣ်ဝါ. ဖဲန့ၣ်ဝံၤဒီး မုၢ်ဂၤဆၣ်ဝါန့ၣ် နၢ်ဟူနီၤ. မုၢ်ဂၤဆၣ်ဝါန့ၣ် ဟဲလီၤဝံၤဒီး ဟဲစံးဝဲဒၣ် ဒီးနဘၣ်မတၤလီၤ, မ့ၢ်တၢ်ဂ့ၢ်အိၣ်မံၤမံၤဧါနီၤ, ဒ်သိးလၢသးကဘၣ်မၤစၢၤဝဲဒၣ်သုန့ၣ်. ဖဲန့ၣ်ဝံၤဒီး ပှၤဒူဖိသဝီဖိတဂၤန့ၣ် တဲဝဲဒၣ် တမ့ၢ်ဘၣ်နီၤ, လၢဒူသဝီပူၤန့ၣ် တၢ်မုၣ်ပှၢ်အိၣ်တဂၤနီၤ, အဟၢဖၢဆါထီၣ်ယါ ဆိကမိၣ်ဒီးအကအိၣ်ဖျဲၣ်အဖိမး. အဃိန့ၣ်ဒီး ပဆိကမိၣ်ဒီး တၢ်နၢ်ဟူလၢ ပှၤဒူဖိသဝီဖိလၢအဂၤသ့ၣ်တဖၣ်န့ၣ် တဲဝဲဒၣ်လၢဒ်သိးလၢ နကွၢ်အိၣ်ဖျဲၣ်စၢၤဝဲဒၣ်ပှၤညီဖိသ့နီၤ. အဃိန့ၣ်တကးဒံးဘၣ်န့ၣ်နီၤ, နကျၢၤဝဲဒၣ်ဒီးတၢ်အုၣ်တၢ်ပီတစဲးတမှဲၤအဃိန့ၣ် နတၢ်ဆိကမိၣ်ဒီး နမ့ၢ်လဲၤကွၢ်အိၣ်ဖျဲၣ်ဝဲဒၣ်အဖိဒီးကကိညၢ်တစဲးနီၤ. ဖဲန့ၣ်ဝံၤမုၢ်ဂၤဆၣ်ဝါန့ၣ် အဝဲဒၣ်တမၤယံာ်မၤနီၢ်သးယံာ်ဘၣ်နီၤ, အဝဲဒၣ်လဲၤလီၤဝဲဒၣ်နီၤ. အဝဲဒၣ်လဲၤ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 လီၤဝဲဒၣ်ဘၣ်ဒီး အဝဲတၢ်တဲဝဲဒၣ်နီၤ, အဝဲဒၣ်လဲၤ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 နီၤ, လဲၤဝဲဒၣ်တုၤလၢတၢ်မုၣ်ပှၢ်န့ၣ်ဟံၣ်ဘၣ်ဒီး ပှ့ၤတၢ်မုၣ်ပှၢ်တဂၤန့ၣ်ဒုး ကိးပသူကိးလီၤပတီၤနီၤ, ဟၢဖၢဆါယါနီၤ, ဒ်သိးလၢ အဖိကအိၣ်ဖျဲၣ်လီၤနီၤ, အဝဲကိးပသူယါနီၤ. ဖဲန့ၣ်ဝံၤဒီးမုၢ်ဂၤဆၣ်ဝါန့ၣ် အဝဲဒၣ်တဲဒၣ်ကဲနီၤ, ပံၤဃာ်ကြ့ၤနီၤ. ဖဲန့ၣ်ဝံၤဒီး အဝဲမၢဝဲဒၣ်ပှၤညီသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢဟံၣ်ပူၤနီၤ. ဖဲန့ၣ်ဝံၤမုၢ်ဂၤဆၣ်ဝါတဂၤန့ၣ် အဝဲကွၢ်ဒုးအိၣ်ဖျဲၣ်ဝဲဒၣ်ပှၤဖိတခီခီ အမဲာ်သၣ်န့ၣ် နံၤမးမိၢ်လံ မိၢ်လံ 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 ကွၢ်ဒၣ်ဒ်သိးလၢအဝဲဒၣ်ကအီၣ်ဘၣ်ဝဲဒၣ်တၢ်တမံၤမံၤယါသ့နီၤ လၢကျီကျါ. ဖဲန့ၣ်ဝံၤန့ၣ်နီၤ, တၢ်မုၣ်ပှၢ်တဂၤန့ၣ် အဝဲဆူၣ်မးအဖိလဲၤလီၤနီၤ, ဆူၣ်မးအဖိကိးပသူကိးလီၤပတီၤယါနီၤ. ဆူၣ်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 အဖိဝံၤတၢ်တဲဝဲဒၣ် တခီနၣ်ရံၣ်န့ၣ် အဖိန့ၣ်အိၣ်ဖျဲၣ်လီၤနီၤ. ဘျီဒီးအဖိန့ၣ်အိၣ်ဖျဲၣ်လီၤနီၤ, အဖိန့ၣ်အိၣ်ဖျဲၣ်လီၤဝံၤ တၢ်ခီသီၣ်မးအီၣ်ငဲအီၣ်ငဲနီၤ, အီၣ်ငဲအီၣ်ငဲဝံၤဖဲန့ၣ်ဝံၤန့ၣ်နီၤ, မ့မ့ၢ်လၢတၢ်ဖုပှၢ်န့ၣ် အဝဲနၢ်ဟူဝဲဒၣ်အဖိ ဒ်သိးလၢအဖိန့ၣ်အိၣ်ဖျဲၣ်လီၤသီၣ်ဝံၤဒီး အဝဲဟဲအိးထီၣ်ဒၣ်ကြဲးနီၤ, ဟဲအိးထီၣ်ဒၣ်ကြဲးဝံၤဒီး တၢ်တဲဝဲဒၣ်နီၤ, ဘျီဒီးမုၢ်ဂၤဆၣ်ဝါန့ၣ် အဝဲဒၣ်ဘိၣ်ဃာ်န့ၢ်ဝဲဒၣ် ဘိၣ်ဃာ်ဝဲဒၣ်တၢ်ဖိသၣ်န့ၣ်ဂ့ၤဝံၤ ဘၣ်ဟ့ၣ်လီၤက့ၤဝဲဒၣ်အပၢ်နီၤ. ဘၣ်ဖဲန့ၣ်ဝံၤမုၢ်ဂၤဆၣ်ဝါန့ၣ်တဲဒၣ် ဒိၣ်ဖုသးဝဲဒၣ်အံၤသးက့ၤပာ်လီၤနီၤ. ဖဲဝံၤမုၢ်ဂၤဆၣ်ဝါန့ၣ်က့ၤနီၤ, က့ၤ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 တုၤလၢအဒၢးခါပူၤနီၤ, တၢ်တဲဝဲဒၣ် က့ၤတုၤဝဲဒၣ်လၢအဟံၣ်မး, က့ၤတုၤဒၣ်လၢအဟံၣ်ဝံၤ အဝဲနံၤမးမိၢ်လံမိၢ်လံဝံၤ, ဘၣ်ဒီးအဝဲဆိကမိၣ်ဝဲဒၣ်လၢအသးပူၤနီၤ, တနၤညါဒုး သးကအီၣ်ဘၣ်ကဒီးဝဲဒၣ်တၢ်ဝံတၢ်ဘဲလီၤနီၤ. ဘၣ်ဒီးတၢ်တဲဝဲဒၣ်နီၤ, မုၢ်ဂၤဆၣ်ဝါတဂၤန့ၣ် အဝဲလၢညါကန့ၣ်နီၤ, အဝဲဒၣ်ကျၢၤဝဲဒၣ်တၢ်အုၣ်တၢ်ပီဝံၤ ဒ်သိးလၢအသူၣ်လီၤအီၣ်ဝဲဒၣ်အသးတသ့ဘၣ်အဃိန့ၣ်နီၤ, ဘၣ်ဒီးတၢ်ဟဲက့ၤဂဲၤက့ၤအီၤနီၤ, ဒ်သိးလၢပှၤညီတဲဝဲဒၣ်တၢ်အုၣ်တၢ်ပီန့ၣ် နသူမ့ၢ်တဘၣ်ဘၣ်နီၤ, နသူမ့ၢ်တပိာ်ကျိၤပိာ်ကျဲဝံၤ အဘၣ်နးက့ၤလၢနကစၢ်နီၤ. ဖဲန့ၣ်ဝံၤမုၢ်ဂၤဆၣ်ဝါတဂၤန့ၣ်နီၤ, တၢ်ခံးလီၤကယီကယီလံနီၤ, စးထီၣ်ဖဲလၢမုၢ်ဂၤဆၣ်ဝါန့ၣ် ဟဲဝဲနုာ်လၢသဝီပူၤဘျီဃီန့ၣ်နီၤ, မ့မ့ၢ်နၤခီဒုး ပှၤဒူဖိသဝီဖိသ့ၣ်တဖၣ်န့ၣ် နၢ်ဟူဝဲဒၣ် ထွံၣ်သ့ၣ်တဖၣ်န့ၣ် မီၤတၢ်မးအူယူၤအူယူၤနီၤ. အူယူၤမးအူယူၤ အူယူၤမးအူယူၤဝဲပှဲၤနီၤ. တဲဝဲဒၣ်တၢ်တနၤန့ၣ်ဒုး ဘၣ်ဖဲ 8 နၣ်ရံၣ် 9 နၣ်ရံၣ်လံနီၤ, ထွံၣ်သ့ၣ်တဖၣ်ဒုးအူယူၤနီၤ. မုၢ်ဂၤဆၣ်ဝါဒုး အဝဲမံနီၤလၢအလီၢ်မံန့ၣ် အဝဲနံၤမးမိၢ်လံမိၢ်လံနီၤ. မ့မ့ၢ်လၢကၠီၤနၢ်ဒဲဒုး အဝဲမံနီၤ, မံဘၣ်သးလီၤနီၤ, 8 နၣ်ရံၣ် 9 နၣ်ရံၣ်ဝဲအဝဲမံ. ဘၣ်ဒီးမုၢ်ဂၤဆၣ်ဝါန့ၣ် ကွၢ်ဝဲဒၣ်မ့ၢ်ကၠီၤနၢ်ဒဲမံလံဧါ တမံဒံးဘၣ်နီၤ. ဘၣ်ဒီးဘၣ်ဖဲဖးဖီမုၢ် 12 နၣ်ရံၣ် 1 နၣ်ရံၣ်လံနီၤ, ဘၣ်လၢမုၢ်အထီၣ်ဒီးကပၤဝါဒီး မုၢ်ဂၤဆၣ်ဝါန့ၣ် အဝဲဒၣ်လဲၤလံနီၤ. လဲၤဝဲဒၣ်လၢတၢ်မုၢ်ပှၢ်တဂၤဃီလၢအဝဲအိၣ်ဖျဲၣ်လီၤဝဲဒၣ်အဖိဝံၤသီတဂၤန့ၣ်နီၤ. အဝဲဒၣ်လဲၤလဲၤလဲၤနီၤ, လဲၤဝဲဒၣ်ဝဲဖဲန့ၣ်ဝံၤဒီး တၢ်တဲဝဲဒၣ်တၢ်မုၢ်ပှၢ်တဂၤန့ၣ်အီၤဒုး ဒ်သိးအဝဲ မုၢ်နၤခီဝံၤဒီး ပှၤကညီမံလီၤနီၤ, ဘၣ်ဖဲဖးဖီမုၢ် တကွၢ်မုၢ်ဘၣ်ဖဲပှၤကညီသ့ၣ်တဖၣ်န့ၣ် မံအစ့ၢ်ပီၣ်ထီၣ်ယံာ်လီၤနီၤ. ဖဲန့ၣ်ဝံၤအဝဲဒၣ်မံ ဘၣ်ဒီးမုၢ်ဂၤဆၣ်ဝါဒီး အဝဲစံၣ်လီၤဝဲလဲၤလံနီၤ. အဝဲဒၣ်လဲၤတၢ်န့ၣ်နီၤ, တၢ်တဲဝဲဒၣ်မုၢ်ဂၤဆၣ်ဝါတဂၤန့ၣ် မ့ၢ်လၢမုၢ်နၤခီန့ၣ် အဝဲတလီၤဂာ်ဝဲဒၣ်မုၢ်ဂၤဆၣ်ဝါဘၣ်နီၤ. တၢ်တဲဝဲဒၣ်လၢမုၢ်ဂၤဆၣ်ဝါတဂၤန့ၣ် အဝဲဒၣ်ဖျါယါလီၤပျံၤလီၤဖုးလီၤဂာ်လၢတၢ်မုၢ်ဃၢ်နီၤ. ဒီးပှၤတၢ်တဲစ့ၢ်ကီးဝဲဒၣ်အစုမ့ၢ်ထီခီၣ်မ့ၢ်ထီနီၤ, အမဲာ်ချံအိၣ်မး ဝါကၠူလၢဒ်သိးလၢဘၣ်သးအီၣ်တၢ်နီၤ. အဝဲဒၣ်လဲၤဝဲဒၣ်လၢ မုၢ်ဂၤတဂၤဃီလၢအဝဲဒၣ်လဲၤဒုးအိၣ်ဖျဲၣ်ဝဲဒၣ်အဖိတဂၤန့ၣ်နီၤ. ဖဲန့ၣ်ဝံၤဒီး အဝဲဒၣ် လဲၤဝံၤလဲၤဟံးထီၣ်ဝဲဒၣ် တၢ်ဖိသၣ်တဂၤန့ၣ်နီၤ, အတၢ်ဟီၣ်သီၣ်မးငဲ, ဘၣ်ဒီးအတၢ်ဘှံး အတၢ်ဘှံးဝံၤ မ့မ့ၢ်လၢအမိၢ်အပၢ်ခံဂၤန့ၣ်အီၤဒုးတနီၣ်သးဒီး အမိၢ်အပၢ်ခံဂၤန့ၣ် တနီၣ်သးဝံၤ မုၢ်ဂၤဆၣ်ဝါန့ၣ် အီၣ်ပသ့မးတၢ်ဖိသၣ်တဂၤန့ၣ်နီၤ, အီၣ်ဝဲကၠီ, အီၣ်ဝဲကၠီဝံၤဒီး ပှၢ်ဟၢဖၢကးလံနီၤ. ဟၢဖၢကးဝံၤဒီး အဝဲဒၣ်ဟဲက့ၤနီၤ. ဟၢဖၢကးဝံၤဒီး ဒ်သိးလၢအဝဲအီၣ်တၢ်န့ၣ် ဒ်သိးလၢတၢ်သွံၣ်သ့ၣ်တဖၣ်န့ၣ် လီၤကၠီလီၤနီၤ. အဝဲအီၣ်တၢ်ဝံၤဒီး အဝဲဟဲက့ၤမံနီၤလၢအလီၢ်မံနီၤ. ဟဲက့ၤမံနီၤန့ၣ် အဝဲဟဲက့ၤန့ၣ်လီၤလၢ ကၠီၤနၢ်ဒဲန့ၣ် အဝဲနၢ်ဟူနီၤ, အဝဲဆိကမိၣ်ဒီး မုၢ်ဂၤဆၣ်ဝါတဂၤဒီး တၢ်ခံးတၢ်နၤမ့ၢ်အလဲၤဂီၤယံာ်ဖဲလဲၣ်နီၤ. ဖဲနီၤ ကၠီၤနၢ်ဒဲဒီး အဝဲဒၣ်တပာ်နီတမံၤဘၣ်နီၤ, ဆိကမိၣ်ဒၣ်လၢမုၢ်ဂၤဆၣ်ဝါန့ၣ် အတၢ်လဲၤထီၣ်တၢ်လီၢ်ယဲန့ၣ်ဧါသ့နီၤ. ဖဲန့ၣ်ဝံၤဒီး ကၠီၤနၢ်ဒဲန့ၣ် အဝဲက့ၤမံကဒါက့ၤနီၤ. ဘၣ်မုၢ်ဂၤဆၣ်ဝါဒီး အဝဲဒၣ်က့ၤဝဲနုာ်ဝဲဒၣ်လၢအလီၢ်မံပူၤဝံၤဒီး အဝဲဟၢဖၢကးဝံၤဒီး အဝဲဒၣ်မံအမုၢ်နီၤ. ဘၣ်အဝဲမံအမုၢ်ဝံၤဒီး တၢ်တဲဒၣ်နီၤ, မုၢ်ဆ့ၣ်ထီၣ်တဂီၤလံနီၤ, မုၢ်ဆ့ၣ်ထီၣ်တဂီၤပှ့ၢ် ပှၤဒီမါဝၤခံဂၤန့ၣ် အဝဲဟးဃုက့ၤဝဲဒၣ်အဖိလဲၤလိဒီး တၢ်ဖိတဂၤဒီး ဖဲမနၤကၢၤဒီး အတၢ်မံဖဲဒီး တၢ်ကိၢ်လၢမုၢ်နၤခီသ့ၣ် အတၢ်တဂဲၤထၢၣ်ဃ့အီၣ်တၢ်နီတမံၤ ပတနၢ်ဟူတၢ်နီတမံၤ ဒီးတၢ်ဖိတဂၤလဲၤဖဲလဲၣ်နီၤ. ဖဲန့ၣ်ဝံၤဒီး ပှၤဒီမါဝၤခံဂၤန့ၣ် အဝဲဒၣ်ဟးဃုဟးဃုဟးဃုဝံၤ အဝဲထံၣ်မးဒၣ်လၢ အမါန့ၣ်မး, အမါန့ၣ်ထံၣ်ဝဲဒၣ်လၢတၢ်သွံၣ်လီၤကၠီတခါနီၤ. ဖဲန့ၣ်ဝံၤ အဝဲလဲၤကွၢ်အ့ဒီး အဖိတဂၤသံဒီး အဖိတဂၤမး အပှ့ၤအဖုလီၤမၢ်ကၠီဒီး ဘၣ်ဒီးအတၢ်အိၣ်တ့ၢ်မးလၢအခီၣ်ဒ့တခီ အစုတခီလၢန့ၣ်လီၤ. ဖဲန့ၣ်ဝံၤန့ၣ် နီၤ, တၢ်မုၢ်ပှၢ်န့ၣ်ဒီး အိၣ်ဖျဲၣ်အဖိဝံၤသီယဲန့ၣ် အဝဲဟီၣ်မးဟီၣ်ဟီၣ်မးဟီၣ်ဝံၤ တၢ်တဲဝဲဒၣ် အဝဲဒၣ်န့ၣ် အသွံၣ်ထီၣ်လၢအခိၣ်ယဲန့ၣ်သ့နီၤ, ဘၣ်မၤတပ့ၢ်လၢ အဝဲဒၣ်မၤတပ့ၢ်လၢအသွံၣ်ထီၣ်လၢအခိၣ်ဝံၤပှ့ၢ်နီၤ. ဖဲန့ၣ်ဝံၤဒီး ပှၤဒ်သိးလၢဒူသဝီဖျၢၣ်န့ၣ် အပူၤဒ်သိးလၢကသံၣ်သရၣ်သ့ၣ်တအိၣ်ဘၣ်န့ၣ် ဒ်သိးဘၣ်ဖဲန့ၣ်ဝံၤဒီး ပှၤဘၣ်လဲၤကိးဝဲဒၣ်မုၢ်ဂၤဆၣ်ဝါန့ၣ်နီၤ. အါတက့ၢ်ပှၤအကိးဝဲဒၣ်မုၢ်ဂၤဆၣ်ဝါလီၤနီၤ. တၢ်ခီဖျိလၢပှၤသ့ၣ်ညါဝဲဒၣ်လၢမုၢ်ဂၤဆၣ်ဝါန့ၣ် အတၢ်ကျၢၤဝဲဒၣ်ဒီးတၢ်အူတၢ်ပီတစဲးတမှဲၤနီၤ. ဖဲန့ၣ်ဝံၤဒီး ပှ့ၢ်အဝၤန့ၣ် လဲၤစံၣ်လီၤဘၣ်ဒီး လဲၤဝဲဒၣ်လၢမုၢ်ဂၤဆၣ်ဝါအိၣ်တၢ်လီၢ်နီၤ, လၢကၠီၤနၢ်ဒဲအဟံၣ်န့ၣ်. ဘၣ်လဲၤဝံၤကိးဝဲဒၣ် အဝဲမုၢ်ဂၤဆၣ်ဝါ အဝဲမုၢ်ဂၤဆၣ်ဝါဧၢနီၤ. လၢဂီၤနီၢ်ကုၤန့ၣ် ဖဲန့ၣ်ဝံၤမုၢ်ဂၤဆၣ်ဝါန့ၣ် ဘၣ်လၢမံပၢၢ်ထီၣ်ဝဲတဲဒၣ် ဒီးမတၤလီၤဟီ. ဖဲန့ၣ်ဝံၤဒီး ပှၤတဲအီၤလၢ သးမါတဂၤဒီး သးသ့ၣ်ညါဘၣ်နီၤ, အသွံၣ်ထီၣ်လၢအခိၣ်နီၤ, ခဲဒုးလဲၤမၤစၢၤတဘီနီၤ. ဖဲန့ၣ်ဝံၤမုၢ်ဂၤဆၣ်ဝါန့ၣ် အဝဲပာ်သံစီၤသးသ့ဘၣ်နီၤ. အဝဲလဲၤလဲၤလဲၤဝံၤလဲၤဝဲဒၣ်တုၤဝံၤဒီး အဝဲတဲဒၣ် အဝဲဒၣ်လဲၤတုၤဝဲဒၣ်လၢ တၢ်မုၢ်ပှၢ်တၢ်ဖုပှၢ်န့ၣ်အဟံၣ်နီၤ. အဝဲဒၣ်လဲၤဝံၤဒီးတဲဒၣ် ဒီးပျဲမံနီၤနမါဖဲဒီး ဘၣ်ဝဲစးဝဲဒၣ်တၢ်ဂ့ၢ်တၢ်ကျိၤနီၤ, ဒီးမ့ၢ်နမါဘၣ်မတၤလဲၣ်နီၤ. အဝဲပာ်တယုၢ်စီၤအသးလၢအတသ့ၣ်ညါတၢ်နီတမံၤဘၣ်နီၤ, မုၢ်ဂၤဆၣ်ဝါန့ၣ်. ဖဲန့ၣ်ဝံၤန့ၣ်နီၤ အဝဲဒၣ် တၢ်ဖုပှၢ်န့ၣ် တဲပၠးအီၤတဆီတဆီလၢသးဖိတဂၤ ဖဲမနၤကၢၤကန့ၣ်ကဘၣ်မး. ဖဲန့ၣ်ဝံၤန့ၣ်နီၤ သးမါတဂၤဂဲၤဆၢထၢၣ်ဝံၤဒီး ဒ်သိးလၢအဝဲထံၣ်ဝဲဒၣ်အဖိ အစုလၢန့ၣ်တခီလၢန့ၣ်တခီဝံၤ အဝဲသွံၣ်ထီၣ်လၢအခိၣ်နီၤ. ဒ်သိးတၢ်တဲဝဲဒၣ်နီၤ ပှၤအိၣ်ဖျဲၣ်လီၤဖိမ့ၢ်ဝံၤသီန့ၣ် ဒ်သိးလၢအတဘၣ်မၤခုၣ်အသးအါယံၤဘၣ်နီၤ. မ့ၢ်မၤခုၣ်အသးန့ၣ် ဒ်သိးသွံၣ်ထီၣ်လၢအခိၣ်ဝံၤ ယနါတပှဲၤယံၤဘၣ်. ဘၣ်ဒီးအဝဲဒၣ်န့ၣ်နီၤ အဝဲထံၣ်ဖုးဒၣ်ယဲန့ၣ် ဘၣ်ဒီးအဝဲသွံၣ်ထီၣ်လၢအခိၣ်ဝံၤ အဝဲရ့လီၤနီၤ. ဖဲန့ၣ်ဝံၤန့ၣ်နီၤ မုၢ်ဂၤဆၣ်ဝါန့ၣ် အဝဲဒၣ်တဲဒၣ်ကဲနီၤ တၢ်ဖိဒိၣ် လဲၤဘျၢၣ်န့ၢ်ဝဲဒၣ်မုၢ်ဂၤထံတခွးနီၤ. ဖဲန့ၣ်ဝံၤန့ၣ်နီၤ တၢ်ဖုပှၢ် တၢ်မုၢ်ပှၢ်န့ၣ် အဝဲလဲၤဘျၢၣ်န့ၢ်အီၤထံတခွးဘၣ်ဒီး မုၢ်ဂၤဆၣ်ဝါန့ၣ် အဝဲဒၣ်အူထီၣ်ဝဲဒၣ်ဒီးတၢ်အူတၢ်ပီတစဲးမး အဝဲဒၣ် ဒုးအီလီၤဝဲဒၣ်တၢ်မုၢ်ပှၢ်န့ၣ်မးနီၤ. ဘၣ်ဒီးတၢ်မုၢ်ပှၢ်န့ၣ် အီလီၤဝဲဝံၤအိၣ်တတီၤဖိဘၣ်ဒီး တၢ်မုၢ်ပှၢ်န့ၣ် နီၣ်ထီၣ်အသးနီၤ. နီၣ်ထီၣ်အသးဝံၤ တၢ်မုၢ်ပှၢ်န့ၣ် ဟီၣ်သံယဲၢ်သံဧါနီၤ. ဘၣ်ဒီးမုၢ်ဂၤဆၣ်ဝါန့ၣ် တဲဒၣ်ဒီး ဖဲမနၤကၢၤန့ၣ် မ့ၢ်တၢ်မနုၤကဲထီၣ်သးလဲၣ်နီၤ. ဖဲန့ၣ်ဝံၤဒီး ပှၤဒီမါဝၤသ့ၣ် တဲဒၣ်ပတသ့ၣ်ညါဘၣ်န့ၣ် အဃိန့ၣ် ပတသ့ၣ်ညါတၢ်ခိၣ်တၢ်ခံဘၣ်နီၤ. ဖဲန့ၣ်ဝံၤဒီး တၢ်မုၢ်ပှၢ်န့ၣ် အဝဲနီၣ်ထီၣ်သးဝံၤ အဝဲတဲဒၣ်ကဲနီၤ သးကလဲၤလၢသဝီသးပှၢ်အအိၣ်နီၤ. မ့မ့ၢ်လၢမုၢ်ဂၤဆၣ်ဝါဒီး အဝဲသ့ၣ်ညါဝဲဒၣ်လီၤ နာ်က့အပာ်သံစီၤသးလၢ အတသ့ၣ်ညါဘၣ်နီၤ လၢပှၤမဲာ်ညါန့ၣ်. ဖဲန့ၣ်ဝံၤန့ၣ်နီၤ ပှၤဒူဖိ ပှၤတၢ်မုၢ်ပှၢ်န့ၣ် အဝဲဒၣ်လဲၤကဒီးလၢသဝီသးပှၢ်ဟံၣ်နီၤ လၢဂီၤနီၢ်ကုၤန့ၣ် အဝဲဒၣ် လဲၤဝံၤဒီး မ့မ့ၢ်လၢမုၢ်ဂၤဆၣ်ဝါဒီး က့ၤဝဲဒၣ်လၢ ကၠီၤနၢ်ဒဲအဟံၣ်နီၤ. က့ၤဝံၤဒီး က့ၤဖီၣ်စၢၤဝဲဒၣ်ကၠီၤနၢ်ဒဲအတၢ်နီၤ. က့ၤဖီၣ်စၢၤဝဲဒၣ်ကၠီၤနၢ်ဒဲအတၢ်ဘၣ် တၢ်တဲဝဲဒၣ်နီၤ မ့မ့ၢ်လၢမုၢ်ဂၤန့ၣ် အဝဲဒၣ်လဲၤလၢသဝီသးပှၢ် ယဝဲကိးဒၣ်ဝ့ၢ်သဝီသးပှၢ် ဝ့ၢ်သဝီသးပှၢ်, မၤစၢၤတဘီနီၤ. ဖဲန့ၣ်ဝံၤသဝီသးပှၢ်န့ၣ် ဟဲဝဲကွၢ်လီၤ, ဒီးဒိၣ်မုၢ်ပှၢ်ဒိၣ်ဖုပှၢ်မ့ၢ်သုဘၣ်မတၤလဲၣ်ဒီး ဟဲထီၣ်လၢဟံၣ်ပူၤသုနီၤ. ဖဲန့ၣ်ဝံၤဒီး အဝဲဒၣ်န့ၣ်လဲၤထီၣ်ဝဲဒၣ်လၢဟံၣ်ပူၤအီၤ တ့ပျဲဝဲဒၣ်တၢ်ဂ့ၢ်တၢ်ကျိၤတဆီဒီး ဖဲမနၤကဒီးသးဖိတဂၤဒီးသးပူၤလီၤလၢသးကပၤဒီး မ့ၢ်ဆ့ၣ်နီၤသးကွၢ်တၢ်သံနီၤ. မ့ၢ်ဒီး ပဆိကမိၣ်ဒီးဒူသဝီပူၤဒီး တၢ်ဘၣ်အိၣ်တမံၤမံၤနီၤ, ဒ်သိးလၢတၢ်ဝံတၢ်နါဒီးကဘၣ်အိၣ်ထီၣ်တမံၤမံၤနီၤ. ဒီးသးဝဲဒၣ်အံၤသးတူၢ်ဘၣ်လီၤဆီယၤနီၤ. စးထီၣ်ဖဲလၢမုၢ်ဂၤဆၣ်ဝါတဂၤဟဲဝဲနုာ်ဝဲဒၣ်လၢဒူသဝီပူၤန့ၣ်နီၤ, ဖုဝံသ့ၣ်တဖၣ်န့ၣ် မိာ်ထီၣ်ယါနီၤ, ဒီးသုတူၢ်ဘၣ်တလီၤဆီ. ဖဲန့ၣ်ဝံၤဒီး ပှၤဒူဖိသဝီဖိသဝီသးပှၢ်သ့ၣ်တဖၣ်န့ၣ် အၢဒီးပတူၢ်ဘၣ်လီၤဆီနာ်က့ တၢ်ဆိကမိၣ်ဒီး မုၢ်ဂၤဆၣ်ဝါဒီးတမ့ၢ်တၢ်ဝံတၢ်နါဘၣ်လီၤ, ဒီးဒ်သိးနထံၣ်အပလိၣ်ဘၣ်တၢ်မၤစၢၤသ့ၣ်အမၤစၢၤပှၤဒီး ပှၤဒီးပှၤညီဆိကမိၣ်ကဒီးလၢအဂ့ၤတပၤလီၤ. ဖဲန့ၣ်ဝံၤန့ၣ်နီၤ သဝီသးပှၢ်တဲဒၣ်, ကဲမ့မ့ၢ်ကန့ၣ်ဒီး တနၤညါအံၤန့ၣ်နီၤ သုကျီၢ်သုပနၢ်သ့ၣ်တဖၣ်န့ၣ် အီၣ်ပာ်ဖှိၣ်ဝဲဒၣ်တပူၤဃီနီၤ, အီၣ်ပာ်ဖှိၣ်ဝဲဒၣ်တပူၤဃီနီၤ. အဃိန့ၣ် ခဲမနၤကန့ၣ်နီၤ မုၢ်မ့ၢ်နၤခီဒီး သုကဘၣ်မံအိၣ်လၢတၢ်ပလီၢ်ပဒီပူၤမး, ဒ်သိးမုၢ်မ့ၢ်နၤခီန့ၣ်နီၤ သုတဘၣ်စံၣ်လီၤနီတဂၤတဂ့ၤနီၤ. ဘၣ်ဒီးပှၤဒူဖိသဝီဖိပိာ်ခွါအိၣ်တဂၤခံဂၤနီၤ ဟးတဲဘၣ်ဒၣ်ပှၤဒူဖိသဝီဖိပိာ်ခွါတဂၤခံဂၤလၢ အသူၣ်ဒိၣ်သးဒိၣ်လၢအဲၣ်ဒိးလဲၤကွၢ်ဟုၣ်ဝဲဒၣ်တၢ်န့ၣ်နီၤ, ဒီးမၢဝဲဒၣ်တၢ်ဟဲအိၣ်ဖှိၣ်ဝဲဒၣ်လၢသးဟံၣ်နီၤ. ဘၣ်ဒီးပကပာ်ဖှိၣ်ဝဲဒၣ်ပနၢ်တကရၢလၢကရၢပူၤနီၤ, ဒီးမုၢ်မ့ၢ်နၤခီန့ၣ်နီၤ ပကကွၢ်စးနီၤ မ့ၢ်မတၤဟဲအီၣ်ဝဲဒၣ်ပကျီၢ်ပကနၣ်နီၤ, တကးဒံးဘၣ်န့ၣ် အီၣ်ဃုာ်ဝဲဒၣ်လၢပှၤကူပှၤကညီနီၤ. အဃိန့ၣ် ပအဲၣ်ဒိးသ့ၣ်ညါနီၤ သဝီသးပှၢ်န့ၣ် အဝဲတၢ်ကူၣ်ထီၣ်ယဲန့ၣ်ဝံၤ အဝဲတဲဘၣ်ဝဲဒၣ်ပှၤဒူဖိသဝီဖိတဂၤခံဂၤဝံၤဒီး တၢ်တဲဝဲဒၣ်နီၤ, တၢ်မုၣ်ပှၢ်ဒီးအဝၤန့ၣ် က့ၤဝဲဒၣ်လၢဟံၣ်နီၤ, က့ၤဝဲဒၣ်လၢဟံၣ်န့ၣ် ဟီၣ်သံယဲသံနီၤ, အဝဲသူၣ်နုာ်သးနုာ်ဘၣ်နီၤ. ဖဲန့ၣ်ဝံၤန့ၣ်နီၤ တၢ်မုၣ်ပှၢ်န့ၣ် အဝဲက့ၤဝံၤဒီး က့ၤဝဲဒၣ်လၢဟံၣ်ဝံၤဒီး အဝဲလဲၤကိးဝဲဒၣ်သီမုၣ်သီခါဝံၤ မၢပှၤဟဲက့ၤရဲၣ်ကျဲၤက့ၤန့ၢ်ဝဲဒၣ်အဖိတဂၤအသံမး, ဒီးလၢကရဲၣ်ကျဲၤက့ၤန့ၢ်ဝဲဒၣ်အဖိလၢမ့ၢ်က့ၤဘၣ်က့ၤဒၣ် က့ၤဘၣ်ဝဲဒၣ်မုာ်မုာ်ခုၣ်ခုၣ်မးနီၤ, တၢ်အဖိသၣ်သ့ၣ်တသ့ၣ်ညါတၢ်နီတမံၤဒီး ဖဲန့ၣ်ဝံၤန့ၣ်နီၤ လၢပှၤဟါလီၤခီဘၣ်လံနီၤ, ဟါလီၤခီဘၣ်ဘၣ်ဒီး တၢ်မုၣ်ပှၢ်န့ၣ် အဝဲတဲဝဲဒၣ် အဝၤန့ၣ် အဝၤတဲဘၣ်ဒၣ်အမါနီၤ, ကဲမုၣ်ပှၢ် တနၤညါအံၤန့ၣ်နီၤ သးဝဲဒၣ်အံၤသးကလဲၤလၢသဝီသးပှၢ်ဟံၣ်နီၤ, ဘၣ်ဒီးအဃိန့ၣ်ဒီး နမ့ၢ်အိၣ်လၢဟံၣ်န့ၣ်နီၤ နမ့ၢ်နၢ်ဟူတၢ်သီၣ်တၢ်သဲသ့ၣ် တဘၣ်အိးထီၣ်ကြဲး တဘၣ်စံၣ်လီၤတဂ့ၤနီၤ, အိၣ်လၢဟံၣ်အိၣ်ဃူကဒိနီၤ. ဘၣ်ဒီးတၢ်တဲဝဲဒၣ်လၢပှၤဒူဖိသဝီဖိဟဲအကျါန့ၣ်နီၤ, တၢ်တဲဝဲဒၣ်လၢကၠီကုဒီးကၠီနၢ်ဒ့န့ၣ် အဝဲဒၣ်ဟဲပၣ်ဃုာ်ဝဲဒၣ်ယဲၢ်နီၤ, အဝဲနၢ်ဟူဝဲဒၣ်လၢပှၤတဲဝဲဒၣ်လၢဒူသဝီပူၤန့ၣ် တၢ်ဟဲအီၣ်ဝဲဒၣ်ပှၤကူပှၤကညီနီၤ, တကးဒံးဘၣ်န့ၣ်နီၤ တၢ်ဟဲအီၣ်ဝဲဒၣ်ဆၣ်ဖိကီၢ်ဖိနီၤ, ဒီးအဝဲသ့ၣ်န့ၣ် အဲၣ်ဒိးသ့ၣ်ညါဝဲဒၣ်ယဲၢ်နီၤ. ဘၣ်ဒီးတၢ်တဲဝဲဒၣ်နီၤ မ့မ့ၢ်လၢကၠီနၢ်ဒ့အီၤဒီး အဝဲဒၣ် အဲၣ်ဒိးသ့ၣ်ညါဝဲဒၣ်နီၤ မ့ၢ်မတၤတဂၤလဲၣ်နီၤ, မ့ၢ်မတၤတဂၤလဲၣ်. ဖဲန့ၣ်ဝံၤဒီး တၢ်တဲဝဲဒၣ်ပှၤဒူဖိသဝီဖိန့ၣ် ဟဲဝဲအိၣ်ခူသူၣ်နီၤ, ဟဲအိၣ်ခူသူၣ်တဂၤဘၣ်တဂၤန့ၣ် ပတဲမးအိၣ်မးယဲၢ်ဃုာ်အယဲၢ်နီၤ. ဘၣ်ဒီး ပှၤပာ်ဖှိၣ်ဝဲဒၣ် ပှၤပာ်ဖှိၣ်ဝဲဒၣ်ကျီၢ်နီၤ, ပှၤပာ်ဖှိၣ်ဝဲဒၣ်ကျီၢ်တကရၢယဲၢ်နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ မုၢ်နၤခီလံနီၤ, မုၢ်နၤခီဝံၤဒီးဘၣ်ဖးဖီမုၢ်လံ, ဖးဖီမုၢ် တနၣ်ရံၣ်ခံနၣ်ရံၣ်ဝံၤပှဲၤ ထွံၣ်ဒုးစးထီၣ်မီၤတူယူၤတၢ်လံနီၤ. ဘၣ်တၢ်တဲဒၣ်မုၢ်ဂၤဆၣ်ဝါဒီး အဝဲဒၣ်မုၢ်နၤခီဝံၤဒီးပှဲၤဟဲလီၤလံနီၤ. အမဲာ်ချံတဖျၢၣ်ဒီး ဟဲလီၤအီၣ်တၢ်ခါထံလီၤမတၤလီၤ အဲၣ်ဒိးအီၣ်တၢ်လီၤဘဲအသိးနီၤ. ဘၣ်ဒီးအဝဲဒၣ်ဟဲလီၤ ဟဲလီၤဃုအီၣ်တၢ်လံနီၤ. အဝဲဒၣ်ဟဲလီၤ ဟဲလီၤနီၤ, ဟဲလီၤ ဟဲလီၤ ဟဲလီၤဝံၤဒီး အဝဲဒၣ်လဲၤထံၣ်ဝဲဒၣ်လၢပှၤဒူဖိသဝီဖိသ့ၣ်တဖၣ်န့ၣ် ပာ်ဖှိၣ်ဝဲဒၣ်ကျီၢ်တကရၢနီၤ. ဖဲန့ၣ်ဝံၤအဝဲကွၢ်ဒၣ်ကဲးလံနီၤ, အဝဲနံၤထီၣ်အမိၢ်လံ မိၢ်လံနီၤ. အိၣ်ယတဲအကမၣ်တစဲးနီၤ, ဖဲလၢမုၢ်ဂၤဆၣ်ဝါတချုးဟဲခါန့ၣ်နီၤ, ပှၤဒူဖိသဝီဖိလၢအအိၣ်ခိးဝဲဒၣ် တၢ်အိၣ်ခိးဝဲဒၣ်နီၤ, အဝဲသ့ၣ်န့ၣ်အိၣ်ခိးအိၣ်ခိးတုၤလၢဖးဖီမုၢ်ဝံၤဒီး အဝဲသ့ၣ်န့ၣ်ဘၣ်သးမံလံနီၤ. ဘၣ်ဒီး ပှၤသ့ၣ်တဖၣ်န့ၣ်က့ၤဝဲဒၣ်လၢအဟံၣ်တဂၤဘၣ်တဂၤနီၤ. ဘၣ်ဒီးအဝဲသ့ၣ်န့ၣ်တအိၣ်ခိးဝဲဒၣ်ကျီၢ်တရၢန့ၣ်လၢၤဘၣ်နီၤ. ဖဲပှၤဒူဖိသဝီဖိက့ၤဝံၤဒီး မုၢ်ဂၤဆၣ်ဝါန့ၣ် အဝဲဒၣ်ဟဲလီၤလံနီၤ. ဟဲလီၤဟဲလီၤဝံၤတၢ်တဲဝဲဒၣ်ပှၤဖိသၣ်အိၣ်ဒီးယဲၢ်နီၤ. ပှၤဖိသၣ်တဂၤန့ၣ် အဝဲဒၣ်ဟဲကွၢ်ကၠူၣ်တၢ်ယဲၢ်လီၤနီၤ. အဝဲဒၣ်ပှၤသူၣ်က့သးပှၢ်တအဲၣ်ဒိးဟဲဘၣ်သ့ၣ်န့ၣ် အဝဲဟဲကွၢ်ကၠူၣ်တၢ်နီၤ. ဟဲဟဲဘၣ်ဒီးပှ့ၤအဝဲထံၣ်မးဒၣ်လၢမုၢ်ဂၤဆၣ်ဝါတဂၤယၤ တၢ်တလီၤဂာ်မုၢ်ဂၤဆၣ်ဝါဒီး အတၢ်အိၣ်မးယၤ အတၢ်ဟဲတုၤဝဲဒၣ်လၢကျီၢ်တကရၢန့ၣ် အပူၤဘၣ်ဒီး အတၢ်အီၣ်မးသ့ၣ်ကျီၢ်စၢၤန့ၣ် အသူၣ်အသးပှဲၤဖုဘၣ်တၢ်တဲဝဲဒၣ် ကျီၢ်န့ၣ်သံမးတစှၤဘၣ်နီၤ. ဖဲန့ၣ်ဝံၤဒီး မုၢ်ဂၤဆၣ်ဝါန့ၣ် အီၣ်တၢ်ဝံၤဟၢဖၢကးဘၣ်ဒီး အဝဲဒၣ်က့ၤဝဲဒၣ်လၢ ကၠီနၢ်ဒ့အဟံၣ်နီၤ. ဖဲအဝဲက့ၤအခါန့ၣ်နီၤ တၢ်ဖိသၣ်တဂၤန့ၣ် လဲၤကွၢ်ဟုၣ်အယံၢ်လီၤနီၤ. ကွၢ်ဟုၣ်ကွၢ်ဟုၣ်ဘၣ်ဒီး တၢ်ဖိသၣ်န့ၣ်ထံၣ်ဝဲဒၣ်လၢ ပှ့ၤဒီး တၢ်နါမုၣ်တဂၤဒီး တၢ်နါမုၣ်ပှၢ် တၢ်နါမုၣ်ပှၢ်တဂၤဒီး အတၢ်အီၣ်မးသ့ၣ်ကျီၢ်လီၤမးဒီဒီထၢနီၤ. တကးဒံးဘၣ်န့ၣ် အတၢ်က့ၤဟံၣ်အီၤဒီးက့ၤဝဲဒၣ်လၢကၠီနၢ်ဒ့အဟံၣ်နီၤ. ဖဲန့ၣ်ဝံၤပှ့ၤပှၤဒူဖိ တၢ်ဖိသၣ်တဂၤန့ၣ်ဒီး အဝဲပျံၤတၢ်တံၢ်ဒီး တၢ်ဖိသၣ်န့ၣ် အဝဲပျံၤတၢ်တံၢ်ဝံၤဒီး အဝဲက့ၤမံနီၤ. အဝဲက့ၤမံက့ၤဝံၤပှ့ၤမုၢ်ဝါထီၣ်ဝံၤပှ့ၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲကွၢ်ကဒီးကျီၢ်လံနီၤ. ဟဲကွၢ်ကျီၢ်ဝံၤထံၣ်မးဝဲဒၣ်ကျီၢ်သ့ၣ်တဖၣ်န့ၣ်သံနီၤ. ဟဲကွၢ်အံၤ ပှၤဒူဖိသဝီဖိသ့ၣ်တဖၣ်န့ၣ် ကတြၢထီၣ်လံနီၤ. ဖဲန့ၣ်ဝံၤဒီးတၢ်ဖိသၣ်တဂၤန့ၣ် အဝဲဟဲလံနီၤ. ဘၣ်အဝဲတဲဒၣ်နီၤ ကဲဖဲမနၤကၢၤန့ၣ် သုဟဲဆီကွၢ်ဟုၣ်တၢ်မ့ၢ်ဧါနီၤ. ဖဲသုက့ၤဝံၤအလီၢ်ခံန့ၣ်နီၤ ဘၣ်ဒီးဘၣ်ဖဲသးကဟဲလီၤထီၣ်တၢ်ဟးလီၢ်နီၤ. တၢ်ကဟဲလီၤဝံၤသးဟဲလီၤကွၢ်ကၠူၣ်နီၤ. တၢ်ဟဲလီၤကွၢ်ကၠူၣ်လၢကျီၢ်တကရၢန့ၣ်အပူၤဝံၤ တၢ်ထံၣ်မးလၢ တၢ်မုၣ်ပှၢ်တဂၤနီၤ, တၢ်မုၣ်ပှၢ်တဂၤန့ၣ်ဒုး အတၢ်ကဲမးတၢ်ဝံတၢ်နါနီၤ, တၢ်ဟဲလီၤအီၣ်မးယါအံၤ ကျီၢ်န့ၣ်နီၤ, ဟဲလီၤအီၣ်မးကျီၢ်အသူၣ်အသးနီၤ, ဒီးအတၢ်က့ၤတဟံၣ်န့ၣ် အတၢ်က့ၤဝဲဒၣ်လိၤလိၤကၠီၤနၢ်ဒံးအဟံၣ်လီၤနီၤ. အဃိန့ၣ်ဒုး တၢ်မုၣ်ပှၢ်န့ၣ်ဒီး အတၢ်လီၤဂာ်တဂၤဃီမုၢ်ဂၤဆၣ်ဝါလီၤနီၤ. ဖဲန့ၣ်အပှ့ၢ် ပှၤဒူဖိသဝီဖိသ့ၣ်တဖၣ်န့ၣ်ဖုးလံဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤထီၣ်တၢ်ယါနီၤ. အံၤဝဲပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်အံၤဒီး ပကဘၣ်မၤဒ်လဲၣ်နီၤ, မုၢ်ဂၤဆၣ်ဝါတဂၤယၤ အတၢ်အစိကမီၤဆူၣ်ရၣ်ဒီး အတၢ်နၢၤပၠးဒီးတၢ်အူတၢ်ပီနီၤ. ဖဲန့ၣ်မးန့ၣ်နီၤ ကၠီၤနၢ်ဒံးတဂၤဒီး အဝဲအံၤအဝဲပျံၤထီၣ်တၢ်ယါဒီး အဝဲတဲဒၣ် အံၤ တနၤညါဒုး တနံၤညါဒုး သးတက့ၤဝဲဒၣ်လၢသးဟံၣ်လၢၤဘၣ်နီၤ, အဝဲဒၣ်ပျံၤဝဲဒၣ်တၢ်နီၤ. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ်အဝဲပျံၤတၢ်ယါနီၤ. ဘၣ်ဒီး ကၠီၤနၢ်ဒံးဒီးပှၤဒူဖိသဝီဖိသ့ၣ်တဖၣ်န့ၣ် တဲဒၣ်ကဲနီၤ ပကဘၣ်ဟးဃုဝဲဒၣ် သရၣ်လၢအကျၢၤဝဲဒၣ်တၢ်အူတၢ်ပီလၢသုနီၤ. တၢ်တဲဝဲဒၣ်လၢမုၢ်ဂၤဆၣ်ဝါတဂၤ တၢ်ဟးအီၣ်သူၣ်အီၣ်ကလီၤဝဲဒၣ်ပှၤကျီၢ်ပှၤပနၢ်နီၤ. အဃိန့ၣ် မုၢ်ဂၤဆၣ်ဝါတဂၤအံၤ အတၢ်ကျၢၤပၠးဒီးတၢ်အူတၢ်ပီအဃိဒီး ဘၣ်သ့ၣ်သ့ၣ်လၢပမၤတနၢၤဘၣ်နီၤ. ပမ့ၢ်ပာ်ကဲအံၤယံာ်ယံာ်ဒီး ပှၤဒူဖိသဝီဖိသ့ၣ်တဖၣ်ဒီး ကသံအါထီၣ်လီၤနီၤ. အဃိန့ၣ်ဒီးတၢ်တဲဝဲဒၣ်နီၤ ပှၤတၢ်တဲဝဲဒၣ်ဘၣ်ဒီး ပှၤဒူဖိသဝီဖိတဂၤခံဂၤယ့ၣ်နီၤ အဝဲတဲဒၣ်ကဲနီၤ ပကဟးဃုဝဲဒၣ်သရၣ်လၢအကျၢၤဝဲဒၣ်တၢ်အူတၢ်ပီနီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ်လဲၤနီၤ ဟးဃုဝဲဒၣ် သရၣ်လၢအကျၢၤဝဲဒၣ်တၢ်အူတၢ်ပီလီၤနီၤ. အဝဲသ့ၣ်လဲၤမးလဲၤ လဲၤမးလဲၤနီၤ ထီၣ်ကစၢၢ်တလူၢ်ဘၣ်တလူၢ် တလူၢ်ဘၣ်တလူၢ်ဝံၤဒီး အဝဲဒၣ် လဲၤဝံၤလဲၤထံၣ်ဝဲဒၣ်လၢဒဲဖိတဖျၢၣ်နီၤ. ဖဲအဝဲဒၣ်ကလဲၤထီၣ်ဒၣ်လၢဒဲဖိတဖျၢၣ်န့ၣ် အပူၤဝံၤအဝဲထံၣ်ဝဲဒၣ်လၢ သရၣ်လၢအကျၢၤတၢ်အူတၢ်ပီအိၣ်ဖဲန့ၣ်တဂၤနီၤ. ဖဲန့ၣ်ဝံၤန့ၣ်နီၤ အဝဲဒၣ်လဲၤထီၣ်လၢဟံၣ်ပူၤဝံၤ အဝဲဒၣ်လဲၤတဲဝဲဒၣ် သရၣ်တၢ်အူတၢ်ပီလၢတၢ်ဂ့ၢ်တၢ်ကျိၤနီၤ. သရၣ်တၢ်အူတၢ်ပီန့ၣ်ဒီး အကဲဝဲဒၣ်သးပှၢ်ဒံးနီၤ, ကဲဒၣ်ဖုသးပှၢ်နီၤ. အဝဲဒၣ်ကျၢၤဝဲဒၣ်တၢ်အူတၢ်ပီနီၤ. ဖဲန့ၣ်ဝံၤန့ၣ်နီၤ ဖုသးပှၢ်တဂၤန့ၣ် တဲဒၣ်ဒီး ပှၤဒူဖိသဝီဖိသ့ၣ်နီၤ သုဟဲမၤလၢသးအိၣ်လၢမ့ၢ်တၢ်ဂ့ၢ်တၢ်ကျိၤမနုၤလဲၣ်နီၤ. ဖဲန့ၣ်ဝံၤပှၤဒူဖိသဝီဖိတဂၤန့ၣ် တဲပၠးလၢတၢ်ဂ့ၢ်တၢ်ကျိၤတဆီဘၣ်တဆီလၢ ဒူသဝီပူၤန့ၣ်နီၤ. စးထီၣ်လၢမုၢ်ဂၤဆၣ်ဝါတဂၤန့ၣ် အဝဲဒၣ်ဟဲဝဲနုာ်ဝဲဒၣ်လၢဒူသဝီပူၤန့ၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ကျီၢ်ပနၢ်သ့ၣ်တဖၣ်န့ၣ် လီၤမုၢ်လီၤမၢ်နီၤ. ဒီးတကးဒံးဘၣ်န့ၣ်နီၤ ဖဲမုၢ်နၤခီန့ၣ်နီၤ ထွံၣ်မီၤတၢ်ယါနီၤ. အဃိန့ၣ်ဒုး နလဲၤမၤစၢၤပှၤသ့ယါနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ဖုသးပှၢ်န့ၣ်သ့ၣ်တမၤယံာ်မၤနီၢ်သးလၢၤဘၣ်နီၤ. အဝဲဒၣ် လၢညါကုာ်န့ၣ် ဖုသးပှၢ်တဂၤန့ၣ် အဝဲအိၣ်ဝဲဒၣ်လၢသဝီပူၤလီၤနီၤ. ဘၣ်ဒီးအဝဲ ကွၢ်ဒၣ်အိၣ်ဝဲဒၣ်လၢသဝီပူၤန့ၣ် ဒ်သိးလၢတၢ်မုၢ်က့ၣ်နၢ်ဘၣ်အဝဲသ့ၣ်နီၤ. ဒီးပှၤသးပှၢ်လၢညါဒုးသ့သ့ၣ်အတၢၢ်လီၤနီၤ. အဝဲသ့ၣ်န့ၣ်အိၣ်ဝဲဒၣ်မုာ်လၢတၢ်ဘှ့ၣ်တၢ်ဘှီၣ်နီၤ. ဘၣ်ဒီးဖုသးပှၢ်န့ၣ် ပှၤဒူဖိသဝီဖိလဲၤကိးယဲန့ၣ်ဘၣ် အဝဲကၠီထီၣ်ဝဲဒၣ်ဒီးအတၢ်အူတၢ်ပီတစဲးန့ၣ် မွဲဝံၤဘၣ်ဒီးအဝဲဟဲနီၤ. ဟဲဟဲဟဲဘၣ်ဒီးအဝဲဒၣ် လဲၤဝဲဒၣ်လၢကၠီၤနၢ်ဒံးအဟံၣ်လီၤနီၤ. လဲၤဝဲဒၣ်လၢကၠီၤနၢ်ဒံးအဟံၣ်ဘၣ်ဒီး တၢ်တဲဝဲဒၣ်လၢမုၢ်ဂၤဆၣ်ဝါန့ၣ် လီၤလၢအသ့ၣ်ညါဝဲယဲနီၤ. လီၤလၢပှၤကညီကဟဲမၤအီၤန့ၣ် ဖဲန့ၣ်ဝံၤဒီး ဖုသးပှၢ်န့ၣ် အဝဲဒၣ်လဲၤနီၤ လဲၤထီၣ်ဝဲဒၣ်တုၤလၢ ဖးနၢ်ဒံးအဟံၣ်ဝံၤဒီး လဲၤဝဲဒၣ်လၢမုၢ်ဂၤဆၣ်ဝါအိၣ်တၢ်လီၢ်နီၤ. ဖဲန့ၣ်ဝံၤမုၢ်ဂၤဆၣ်ဝါန့ၣ် ဟဲထီၣ်လံနီၤ. ဟဲထီၣ်ဟဲဒုးပာ်တယုၢ်စီၣ်ဒ်သိးသးဒ်သိးပှၤကညီလီၤဒီး အဝဲတဲဒၣ် ဒီးပှၤဒူဖိသဝီဖိသ့ၣ် သုဟဲမၤလၢသးအိၣ်မ့ၢ်ဒီဒူၣ်ဒီထၢမ့ၢ်သုဘၣ်မတၤလဲၣ်နီၤ. ဖဲန့ၣ်ဝံၤန့ၣ်နီၤ မ့မ့ၢ်လၢသရၣ်တဂၤဃီလၢ ဖုသးပှၢ်လၢကျၢၤဝဲဒၣ်တၢ်အူတၢ်ပီန့ၣ်ဒီး အဝဲဒၣ်သ့ၣ်ညါဝဲတဘျီဃီလီၤနီၤ. ဖဲအဝဲဟဲယီၢ်လီၤဝဲဒၣ် ဒူသဝီဖျၢၣ်န့ၣ်အပူၤတဘျီဃီဒီး အဝဲတူၢ်ဝဲလီၤဝဲလၢ ပှၤတဂၤလၢအဂဲၤဝဲဒၣ် အလီၤဂာ်ဝဲဒၣ်ဒ်သိးလၢပှၤကညီလၢအကျၢၤဝဲဒၣ်တၢ်အူတၢ်ပီဒီးကဘၣ်အိၣ်ဖဲတဂၤနီၤ. ဒီးခီဖျိလၢအသူလီၤအီၣ်အသးသ့ဘၣ်အဃိန့ၣ် အတၢ်ကဲထီၣ်က့ၤဝဲဒၣ်တၢ်ဝံတၢ်နါနီၤ. ကဲထီၣ်က့ၤဝဲဒၣ်တၢ်ဝံတၢ်နါဖီလိာ်နီၤ. မုၢ်မ့ၢ်နၤခီန့ၣ် အတၢ်ဟးအီၣ်ဝဲဒၣ်တၢ်နီၤ ဟးအီၣ်တၢ်န့ၣ် တမ့ၢ်ဟးအီၣ်တစဲးဘၣ်နီၤ ဟးအီၣ်ဒီဒူၣ်ယါနီၤ. ဖဲန့ၣ်ဝံၤန့ၣ်နီၤ ဖုသးပှၢ်တဂၤန့ၣ် အဝဲဒၣ် တဲဝဲဒၣ်ဒ်အံၤနီၤ ကဲနီၤ မုၢ်ဂၤဆၣ်ဝါဧၢနီၤ တဘၣ်ပာ်တယုၢ်စီၣ်နသးတဂ့ၤနီၤ ပသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်လံနီၤ. နကဲဝဲဒၣ် ပှၤကညီတဂၤလၢဟးအီၣ်သူၣ်အီၣ်ကလီဝဲဒၣ်ပှၤဒူဖိသဝီဖိနီၤ. မ့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ် မၤကမၣ်နၤတၢ်မနုၤလဲၣ်နီၤ. ဖဲန့ၣ်ဝံၤမုၢ်ဂၤဆၣ်ဝါန့ၣ် သ့ၣ်ညါဝဲဒၣ်လၢ ပှၤသ့ၣ်ညါလၢအကဲဝဲဒၣ်တၢ်ဝံတၢ်နါယဲန့ၣ် ဘျီဃီပှ့ၢ်နီၤ အဝဲ လိၣ်ကဲထီၣ်က့ၤအသးလၢတၢ်နါမုၣ်ပှၢ်ဒုးနီၤ ဘၣ်တၢ်တဲဝဲဒၣ်နီၤ တဘၣ်ဟဲမၤဘံဘူသးတဂ့ၤနီၤ နဃုနသ့ဧါနီၤ. ဖဲန့ၣ်ဝံၤဒီး ဖုသးပှၢ်န့ၣ်တဲအီၤလၢတၢ်ကပုာ်လုာ်သ့ၣ် တဲအီၤတန့ၢ်ဘၣ်နီၤ. လၢခံဘၣ်ဒီးမုၢ်ဂၤဆၣ်ဝါတဂၤန့ၣ်နီၤ အဘၣ်ဒီးမုၢ်ဂၤဆၣ်ဝါတဂၤန့ၣ် သရၣ်ဖုသးပှၢ်န့ၣ် အူထီၣ်ဝဲဒၣ်တၢ်အူတၢ်ပီ ဖဲန့ၣ်ဝံၤဒီးအတၢ် မၢတၢ်က့ၤဝဲနုာ်က့ၤဝဲဒၣ်လၢပလါပူၤနီၤ. ဘၣ်ဒီး တၢ်တဲဝဲဒၣ်ဖုသးပှၢ်န့ၣ် မၤဝဲဒၣ်ဖဲန့ၣ်တံာ်တာ်တမီၢ်ဘၣ်နီၤ မုၢ်ဝါအီၤဒီး မုၢ်ဝါမုၢ်ခံးအီၤဒီး ဖဲန့ၣ်ဝံၤန့ၣ်နီၤ မုၢ်ဂၤဆၣ်ဝါတဂၤန့ၣ် ကိးပသူကိးလီၤပတီၤယါနီၤ. ဘၣ်ဒီး မုၢ်ဂၤဆၣ်ဝါတဂၤန့ၣ် ဖုသးပှၢ်န့ၣ် ပုၢ်နုာ်အီၤလၢပလီၢ်ပူၤဘၣ်ဒီးဖဲန့ၣ်န့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် အဲၣ်ဒိးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤနီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ကဲဒၣ် ဒီးမုၢ်ဂၤဆၣ်ဝါတဂၤဒီး အဟဲဒီးအတၢ်မၤသးဂ့ၤဂ့ၤဝါဝါဒီး ပဆိကမိၣ်လၢကကဲဝဲဒၣ်ပှၤဂ့ၤပှၤဝါ. ဖဲန့ၣ်ဝံၤန့ၣ်နီၤ ဖုသးပှၢ်လၢအကျၢၤဝဲဒၣ်တၢ်အူတၢ်ပီန့ၣ် တဲဒၣ်ဒ်အံၤနီၤ မုၢ်ဂၤဆၣ်ဝါတဂၤအံၤန့ၣ်နီၤ အကျၢၤဝဲဒၣ်တၢ်အူတၢ်ပီဒီးဖးအါယါနီၤ. ဘၣ်ဆၣ်သနာ်က့လၢခီဖျိလၢအသူလီၤအီၣ်အသးသ့ဘၣ်အဃိန့ၣ်နီၤ အတၢ်က့ၤဂဲၤယဲဝံၤဒီး အတၢ်ကဲထီၣ်က့ၤဝဲဒၣ်ဖီလိာ်နီၤ. ဘၣ်ဒီးမုၢ်မ့ၢ်နၤခီန့ၣ် အတၢ်ဟးအီၣ်သူၣ်အီၣ်ကလီဝဲဒၣ်ပှၤဒူဖိသဝီဖိနီၤ. ဒီးဖဲလၢမုၢ်ဂၤဆၣ်ဝါ အတၢ်ဟဲလီၤဝဲဒၣ်လၢသဝီပူၤတဘျီဃီန့ၣ်နီၤ သုတတူၢ်ဘၣ်တၢ်နီတမံၤဧါနီၤ. ဖဲန့ၣ်ဝံၤပှၤဒူဖိသဝီဖိတဲဝဲဒၣ်ဒ်အံၤနီၤ ဒီးပတူၢ်ဘၣ်ဒီးပတူၢ်ဘၣ်နီၤ, ပတူၢ်ဘၣ်လီၤဂာ်လၢ ထွံၣ်သ့ၣ်တဖၣ်န့ၣ်မၤတၢ်နီၤ. ဖဲန့ၣ်န့ၣ်ကဲနီၤ ခဲဒုး သုတဘၣ်ပျံၤဘၣ်ဖုးတၢ်လၢၤတဂ့ၤနီၤ, ဒီးသုကျီၢ်သုပနၢ်သ့ၣ်တဖၣ်ဒုး တလီၤမၢ်လၢၤဘၣ်နီၤ, ခီဖျိလၢမုၢ်ဂၤဆၣ်ဝါတဂၤဒုး တၢ်ဖီၣ်န့ၢ်ဃာ်အီၤလံနီၤ. အဃိန့ၣ်ဒုး သုအိၣ်က့ၤမုာ်မုာ်ခုၣ်ခုၣ်ဒီး သုက့ၤလၢသုဟံၣ်သုဃီန့ၣ်နီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် က့ၤက့ၤဝဲဒၣ်လၢတဂၤလၢဟံၣ်တဂၤလၢဟံၣ်ဝံၤဒီး တၢ်တနၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် မံဝဲန့ၣ် ပှၤထွံၣ်တဒုမးတမၤတၢ်လၢၤဘၣ်နီၤ. ဘၣ်တၢ်တဲဝဲဒၣ်နီၤ သရၣ်လၢအကျၢၤဝဲဒၣ်တၢ်အိၣ်တၢ်ပီန့ၣ် အဝဲဟဲက့ၤကၠီၤက့ၤဝဲဒၣ်မုၢ်ဂၤဆၣ်ဝါတဂၤန့ၣ်ဝံၤဒီး အဝဲပနၢၤဒၣ်လၢပလၢ်ပူၤဝံၤဒီး အဝဲဟဲက့ၤနီၤ. ဟဲက့ၤ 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 ဟဲက့ၤတုၤဝဲဒၣ်လၢအတၢ်အိၣ်တၢ်ဆိးအလီၢ်ဝံၤဒီး အဝဲဒၣ် ဒ်သိးအဝဲမၤဝဲဒၣ်မုၢ်ဂၤဆၣ်ဝါဒ်သိးလၢအဝဲခူၣ်လီၤဘၢက့ၤဝဲဒၣ်မုၢ်ဂၤဆၣ်ဝါလၢတၢ်ပူၤနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ် ဖဲန့ၣ်ဝံၤဒီး လၢဒူပူၤသဝီပူၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တထံၣ်ဘၣ်ဒၣ်တၢ်ကီတၢ်ခဲလၢၤဘၣ်နီၤ. ဘၣ်ဒီးမုၢ်ဂၤဆၣ်ဝါဒီး ဘၣ်တၢ်ခူၣ်လီၤလၢ ဒ်သိးလၢ တၢ်ခူၣ်လီၤလၢဟီၣ်ခိၣ်လာ်ဝံၤဒီး ဒ်သိးအဝဲဟးထီၣ်တန့ၢ်ဘၣ်နီၤ, ပှၤပာ်လၢပလၢ်ပူၤနီၤ. ဒ်သိးလၢပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်လဲၤထုးထီၣ်ဝဲဒၣ်ဒီး မုၢ်ဂၤဆၣ်ဝါဒီး ဟဲက့ၤကဲထီၣ်က့ၤတၢ်ဒ်အလီၢ်လီၢ်နီၤ. အဃိန့ၣ်ဒီး လၢခံဝံၤဒီး ဖုသးပှၢ်လၢအကျၢၤဝဲဒၣ်တၢ်အိၣ်တၢ်ပီန့ၣ် အဝဲဒၣ်ကဝီၤဃာ်ဝဲဒၣ် စံသကဝီၤလၢပှၤသုတလဲၤမၤဘူးနီတဂၤလၢၤနီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်ဘၣ်က့ၤဒၣ်မုာ်မုာ်ခုၣ်ခုၣ်နီၤ. ဘၣ်ဒီးတၢ်တဲဖိတယုၢ်ဒီးကတၢၢ်ဒၣ်ဒ်လီၤနီၤ. တၢ်တဲဖိတယုၢ်ဒီးမ့ၢ်အမုာ်အတမုာ်အဒ်သ့ၣ်လီၤတံၢ်ဝဲနီၤ. ဒီးလဲၤဒ်လဲၣ်ဂ့ၤဒီး တၢ်ဘျုးဖးဒိၣ်လၢသုဟဲဒိကနၣ်ဘၣ်ဒၣ်တၢ်လၢပျၢၤန့ၣ်လီၤနီၤ.